အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်လီၤ. တနံၤညါအံၤ အဆိကတၢၢ်တဘျီယဟဲတုၤဘၣ်လၢ Garden City ကညီဘျၢထံခရံာ်ဖိတၢ်အိၣ်ဖှိၣ်, ဒီးယသးခုဒီးထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ် အါမးဒီးပှဲၤဒီးတၢ်သူၣ်ခုသးခု, ပှဲၤဒီးသးတၢ်ဃူတၢ်ဖိး, ဒီးတကးဒံးဘၣ် သုလီၤဂာ်ဒ်ဟံၣ်ဖိဃီဖိထူၣ်ဖိထၢဖိတဒူၣ်အသိး, ဒီးတကးဒံးဘၣ် လၢကီၢ်အမဲရကၤ တၢ်အိၣ်ဖှိၣ်သ့ၣ်တဖၣ် အါတက့ၢ်ဒုး တၢ်လီၤတူာ်လီၤကာ်လၢမ့ၢ်တဂီၤညါ ယတဲတဘျီဝံၤလံလၢမ့ၢ်ဝဲဒၣ် ဒ်သိးအခဲအံၤ ပကဘါယွၤလၢဂီၤတဘါ, မုၢ်ဆါခီတဘါ, ဟါခီတၢ်ဘါန့ၣ် တအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် လၢတၢ်အိၣ်ဖှိၣ်တပူၤအံၤအပူၤ တုၤလၢမုၢ်မဆါတနံၤအံၤ ဒ်လၢပမိၢ်ပပၢ်ပဖံဖုသ့ၣ်တဖၣ် ဟ့ၣ်သါန့ၢ်ပှၤ တၢ်န့ၢ်သါအသိးဒီး ပဟံးဃာ်ပၢၤဃာ် တုၤလီၤလၢမုၢ်မဆါတနံၤအဃိဒီး ယထံၣ်ဒီးယသးခုဒိၣ်မးလီၤ. တနံၤညါအံၤ ယအဲၣ်ဒိးသံကွၢ်ပဒီပုၢ်ဝဲၢ်သ့ၣ်တဖၣ်လၢဟဲဘူၣ်သကိးဘါသကိးတၢ်သ့ၣ်တဖၣ် တၢ်သံကွၢ်ဖိတခါ လၢမုၢ်မဆါတနံၤညါအံၤန့ၣ်န့ၣ် အိၣ်ဘှံးနံၤ ပထံၣ်ဘၣ်လၢ ပှၤအါဂၤ လၢ Monday မုၢ်နံၤပူၤတသီတုၤလၢမုၢ်ယဲၢ်နံၤန့ၣ် ဘၣ်လဲၤက့ၤဖံးမၤတၢ်, ဒီးတုၤလၢလၢမုၢ်ဃုနံၤ မုၢ်ယဲၢ်နံၤဟါခီ မုၢ်ဃုနံၤဟါခီ ပှၤအိၣ်လၢကီၢ်အမဲရကၤသ့ၣ်တဖၣ် အါတက့ၢ် ဘၣ်လဲၤအီၣ်တၢ် ဘၣ်လဲၤအီတၢ် မနၤခီတမံၤဘၣ်ဘၣ် လၢအကသူၣ်ခုသးခုသူၣ်ဖှံသးညီအဂီၢ်, ဒီးအါတက့ၢ် အိၣ်ဘှံးနံၤန့ၣ် အဝဲသ့ၣ်ပာ်ဝဲဒ်သိး အဝဲသ့ၣ်အတၢ်အိၣ်ဘှံးအလီၢ်အဂီၢ်, ဒီး လၢတရူးဒုးပတထံၣ်ဘၣ်ဘၣ်. ဘၣ်ဆၣ်သနာ်က့န့ၣ် တနံၤညါအံၤလၢသုကွၢ်ပဒီပုၢ်ဝဲၢ်သ့ၣ်တဖၣ် တနံၤညါအံၤန့ၣ်န့ၣ် လၢသုကအိၣ်ဘှံးလၢဟံၣ်လၢဃီ လၢ ဘၣ်န့ၣ် မုၢ်နံၤပူၤလီၢ်တသီ သုကလဲၤမၤတၢ်အဂီၢ် သုကထဲးဂံၢ်ထဲးဘါလၢဟံၣ်ဃီအလီၢ်န့ၣ်န့ၣ် ဘၣ်မနုၤအဃိသတး သုဘၣ်ဟဲဆူတၢ်ဘါသရိာ်လဲၣ်. မ့ၢ် ပမ့ၢ်ကစၢ်ယွၤအဖိလံၤသ့ၣ်တဖၣ် ပဘၣ်သ့ၣ်နီၣ်ယွၤအတၢ်မၤလိာ်, ဒီးကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒ်လဲၣ်. တၢ်လုၢ်ဟံၣ်န့ၣ် ကိးဝဲဒ်လဲၣ်. တၢ်လုၢ်ဟံၣ်မး လၢအသးအိၣ် နွံနံၣ်ဖိ ဖဲလဲၤဆူ ပူၤလဲၤကပာ်ဆၢကတီၢ် ဖဲအိၣ်တ့ၢ်လၢပူၤလဲၤကပာ်ဒီး အမိၢ်သံကွၢ်အီၤ ဖိခွါဧၢ နလဲၤဖဲလဲၣ် ပသူၣ်ကိၢ်သးကိၢ်တၢ်လၢနဂီၢ်လီၤ. ကစၢ်ခရံာ်တဲဝဲဒ်လဲၣ်. ယပၢ်အံၤ တၢ်ဝဲအံၤသုဟံၣ် ဘၣ်ကီဟီၣ်ခိၣ်ဟံၣ် တၢ်ဝဲအံၤသုဟံၣ်, ပှၤလၢအိၣ်ဖဲအံၤန့ၣ် သုပၢ် သုဒီပုၢ်ဝဲၢ်သ့ၣ်တဖၣ်, ဒီးသုဟဲဖဲအံၤန့ၣ် တမ့ၢ်သုကပဲာ်ပာ်အဂီၢ်ဘၣ်, သုကဟံးန့ၢ်က့ၤ သးတၢ်ဂံၢ်တၢ်ဘါမၤပှဲၤက့ၤ, ဒီးဒီတနွံညါပလဲၤခီဖျိဝံၤလံ, ဒီတနွံညါပကွၢ်ဆၢၣ်မဲာ်တၢ်လၢဟီၣ်ခိၣ်ချၢဝံၤလံ, ဘၣ်ဆၣ်ဒီး ပတၢ်ဘၣ်ထွဲဒီးမူခိၣ် ပတၢ်ဘၣ်ထွဲဒီးသး လၢအမ့ၢ်ဝဲပတၢ်ရ့လိာ်ဘၣ်ထွဲဒီးကစၢ်ယွၤ, ပတၢ်ဒိကနၣ်ကစၢ်ယွၤအကလုၢ်အံၤန့ၣ် ဒုးမၤပှဲၤက့ၤ ပသး အတၢ်ဂံၢ်တၢ်ဘါသ့ၣ်တဖၣ်, ဒုးဆူၣ်ထီၣ်ပတၢ်စူၢ်တၢ်နာ်သ့ၣ်တဖၣ်, ဒုးဂၢၢ်ကျၢၤက့ၤပတၢ်မုၢ်လၢ်သ့ၣ်တဖၣ် လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. အခဲအံၤယနၢ်ဟူ လၢခံတနွံန့ၣ် တၢ်အီၣ်တၢ်အီ ဒီးတၢ်ရဲၣ်တၢ်ကျဲၤသ့ၣ်တဖၣ် 6 နံၣ်နီၤ, 6 နံၣ်, သုကပှဲၤဒီး 6 နံၣ်လီၤ. လၢခံတနွံန့ၣ် Garden City တၢ်အိၣ်ဖှိၣ်ကပှဲၤဒီး 6 နံၣ်လီၤ. သုသးခုစ့ၢ်ကီး တၢ်ခုက့စ့ၢ်ကီးဧါ. အခဲအံၤပှၤမ့ၢ်တဲ သုဟံၣ်မ့ၣ်အူကအီၣ်လီၤန့ၣ် သုကလဲၤဖဲလဲၣ်. သုက့ၤလၢသုဟံၣ်ဧါ သုကအိၣ်ဖဲဧါ. ပှၤကိးဂၤဒဲးဒုး ပဟံၣ်မ့ၣ်အူအီၣ်ဒုးပဃ့ၢ်လီၤ, ပက့ၤလူလၢထံလီၤ. ဘၣ်ဆၣ်သနာ်က့ ခရံာ်တၢ်အိၣ်ဖှိၣ်အံၤန့ၣ် စ့ၢ်ကီးန့ၣ် မ့ၢ်ဝဲဒၣ်သုနီၢ်သးအဟံၣ်, မ့ၢ်သုပၢ်ကစၢ်ယွၤအဟံၣ်အဃိသတးဒီး တၢ်လၢအကဲထီၣ်လၢတၢ်တတီၤအံၤန့ၣ်န့ၣ် ဘၣ်ထွဲဒီးသု တဘျီဃီလီၤ. လၢမၤကပထံၣ်ဘၣ် လၢပသရၣ်ကီၢ်လၢပှဲၤ အတၢ်ပာ်ဒ့ၣ်ဒဲဟီၣ်ခိၣ် အတၢ်ရဲၣ်တၢ်ကျဲၤသ့ၣ်တဖၣ် တၢ်ဆိးသီသ့ၣ်တဖၣ် ကီၢ်အမဲရကၤတအိၣ်လၢၤဘၣ်. ပှၤသံဒီးပလဲၤဟီၣ်လၢ ပှၤပာ်လီၤတသီဒီးဝံၤ လၢခံတသီဒီးဟါမၢ်, ပှၤသံဒီးပသ့ၣ်နီၣ်ဒီး ပကိးလီၤ phone ဒီး ဟဲတချုးဘၣ်တၢ်မၤအိၣ်, ဟဲတချုးဘၣ် ပှၤသမူဟဲလၢဟံၣ်, အဝဲအံၤန့ၣ်မ့ၢ်သုဒီပုၢ်ဝဲၢ်သ့ၣ်တဖၣ်, ဒီးယထံၣ်ဒီးယသးခုဘၣ်လၢသုလဲၤပာ်ဖျါထီၣ် သုတၢ်အဲၣ် လၢအမ့ၢ်ဝဲဒၣ် သးခုဃုာ်ဒီးပှၤလၢသးခု, သးအုးဃုာ်ဒီးပှၤလၢသးခု, အဝဲအံၤန့ၣ်မ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ, ဒီးခရံာ်အတၢ်အိၣ်ဖှိၣ်လၢပကြၢးထံၣ်ဒီးခရံာ်တၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ်လၢ ပကြၢးမၤလၢမုၢ်မဆါတနံၤအံၤ, သုတၢ်တူၢ်ဖုထူဖိန့ၣ် ကဲထီၣ်တၢ်ဂံၢ်တၢ်ဘါလၢယဂီၢ်ဖးဒိၣ်လီၤ. မဟါဒီးမုၢ်ဆါ ဒီးတၢ်အစိၤစိၤဃၣ်ဃၣ်န့ၣ် ခရံာ်န့ၣ်မ့ၢ်တၢ်ဒ်အလီၢ်လီၢ်လီၤ. ပကအိၣ်လၢကီၢ်ပယီၤမုၢ်ဆါ, ပကဟဲတုၤလၢကီၢ်အမဲရကၤမုၢ်ဆါ, ပအိၣ်လၢကီၢ်ပယီၤ ပဘၣ်ကီဘၣ်ခဲန့ၣ် ပဃ့ဘါထုကဖၣ်လွံၢ်ဘျီယဲၢ်ဘျီလၢအိၣ်ဘှံးနံၤန့ၣ်, ဖဲတုၤလၢကီၢ်အမဲရကၤ ကစၢ်ယွၤဆိၣ်ဂ့ၤပှၤလၢလၢပှဲၤပှဲၤတဘျီဒီး တနွံတဘျီလဲၤဃ့ဘါ လဲၤတၢ်ဘၣ်ယိၣ်ဘၣ်လံ, မ်သုတမ့ၢ်ဒ်န့ၣ်တဂ့ၤ. ကစၢ်ယွၤဆိၣ်ဂ့ၤပှၤအါထီၣ်, ပဘၣ်စံးဘျုးကစၢ်ယွၤအါထီၣ်, ကစၢ်ယွၤအဘျုးအဖှိၣ်ပဘၣ်အါထီၣ်, ပဘၣ်ဘူၣ်ထီၣ်ဘါထီၣ်ကစၢ်ယွၤအါထီၣ်. တနံၤအံၤန့ၣ် ဒ်သိး ပဝဲဒီပုၢ်ဝဲၢ်သ့ၣ်တဖၣ် က့ၤတၢ်ဖံးတၢ်မၤလၢအဂ့ၤလၢ သုမၤတ့ၢ်လံန့ၣ် မၤအါထီၣ်အီၤ, ဒီးပကမၤဆူၣ်ထီၣ်အီၤလၢပတၢ်အိၣ်ဖှိၣ်တဖုအံၤတက့ၢ်. တနံၤညါအံၤ လံာ်စီဆှံဖိလၢယဃုထၢတ့ၢ်ဒီး ပဒီပုၢ်ဝဲၢ်သ့ၣ်တဖၣ်အဂီၢ် ဖျါဖဲ လံာ်လီၣ်ဖျါ အဆၢဒိၣ် 3 အဆၢဖိ 20 တုၤလၢ 22, လံာ်လီၣ်ဖျါအဆၢဒိၣ် 3 ဆၢဖိ 20 တုၤလၢ 22 န့ၣ် ပာ်ဖျါထီၣ်ဝဲဒၣ်, ကွၢ်ကွၢ်, ယဆၢထၢၣ်လၢတြဲၤအခီၣ်ထံး, ဒီးဒိတကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီး အိးထီၣ်အတြဲၤတဂၤဂၤဒီး, ယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးကအီၣ်ဃုာ်အီဃုာ်ဒီးယၤလီၤ. ပှၤလၢအမၤနၢၤတၢ်န့ၣ် ယကဒုးသ့ၣ်နီၣ်အီၤလၢယၤ လၢယလီၢ်ပစိာ်အဖီခိၣ်, ဒီးယမၤနၢၤတၢ်ဒီးယသ့ၣ်နီၣ်ဒီးယပၢ်လၢအလီၢ်ပစိာ်အဖီခိၣ်အသိးန့ၣ်လီၤ. ပှၤအိၣ်ဒီးအနၢ်န့ၣ် မ်အနၢ်ဟူတၢ်လၢသးန့ၣ်, ဒီးစံးဘၣ်တၢ်အိၣ်ဖှိၣ်တဖၣ်န့ၣ်တက့ၢ်. တနံၤညါအံၤ ဒ်ယနၢ်ဟူဒ်ယဖးဘၣ်တ့ၢ်အသိးဒီး, ယအဲၣ်ဒိး ဟ့ၣ်သဆၣ်ထီၣ်ပဒီပုၢ်ဝဲၢ်သ့ၣ်တဖၣ်အခံလၢ ပကဖးနၢ်ပၢၢ်အါထီၣ် တၢ်လၢအဘၣ်ထွဲဒီးလံာ်လီၣ်ဖျါတဘ့ၣ်အံၤ, အဝဲန့ၣ်အိၣ်လၢလံာ်စီဆှံလီၢ်ခံကတၢၢ်လီၤ. လၢပစးကဲထီၣ်ပှၤခရံာ်ဖိန့ၣ်န့ၣ်, ယစးကဲထီၣ်ပှၤခရံာ်ဖိန့ၣ် လီၢ်နံၤတစဲး, ယဖး 1 မိၤၡ့ဒီး အသီယံာ်ဒီးလဲၤတုၤဆၢဖျဲၣ်တသ့ၣ်ညါ ယက့ၤစးလၢခီၣ်ထံး, ဖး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 တနံၤဘျဲၣ်ဒီး ယက့ၤကွၢ်ဒီး 5 မိၤၡ့အဆၢဒိၣ်သးပ့ၤနီၣ်, ဒီးက့ၤလၢခီၣ်ထံး တလဲၤတုၤလၢအလီၢ်ခံကတၢၢ်နီတဘျီဘၣ်. ဒီး ယအဲၣ်ဒိး တနံၤညါအံၤ လၢလံာ်လီၣ်ဖျါပူၤ ပာ်ဖျါထီၣ်ဝဲဒၣ် ဘၣ်ထွဲဒီးတၢ်အိၣ်ဖှိၣ်နွံဖုအဂ့ၢ်, ဒီးတနံၤညါအံၤန့ၣ်န့ၣ် အဝဲအံၤဒ်မ့ၢ်ခရံာ်အတၢ်အိၣ်ဖှိၣ်အသိး, ဒ်အခဲအံၤဒ်ပမ့ၢ်ပှၤခရံာ်ဖိအသိး တၢ်ဒိးစူၣ်ဒိးဘျၢထံ, တၢ်ဖျီတၢ်တ့သ့ၣ်တဖၣ် လၢဒ်ခရံာ်ဖိလုၢ်လၢ်သကဲးပဝးအသိး တၢ်သူၣ်ထီၣ်ခရံာ်ဖိဟံၣ်ဖိဃီဖိ, ပထီၣ်ဟံၣ်သီဃီသီ ပဘၣ်မၤတၢ်ကိးမံၤဒဲးလီၤ. ဘၣ်ဆၣ်တၢ်အကါဒိၣ်ကတၢၢ်လၢပကမၤ ပဘၣ်မၤအီၤန့ၣ်မ့ၢ်ဝဲဒၣ် တၢ်သူၣ်ထီၣ်တၢ်အိၣ်ဖှိၣ်, ပမၤ ပတၢ်သူၣ်ထီၣ်တၢ်အိၣ်ဖှိၣ်န့ၣ် မ့ၢ်တၢ်အကါဒိၣ်လၢပဝဲ ပှၤခရံာ်ဖိသ့ၣ်တဖၣ်အဂီၢ်, ပဝဲနၤယၤကိးဂၤဒဲးအဂီၢ်, ဒီးတၢ်အိၣ်ဖှိၣ်န့ၣ် တၢ်လုၢ်ဟံၣ်န့ၣ် တမ့ၢ်ထဲလၢ တၢ်သူၣ်ထီၣ်တခါအံၤဘၣ်. ဒ်ကစၢ်ခရံာ်ပာ်ဖျါတ့ၢ်လံ, ဒီးပမ့ၢ်က ပဖုစ့ၢ်ကီးစံးတ့ၢ်ပှၤ, ပနီၢ်ခိအံၤန့ၣ် မ့ၢ်ယွၤအတၢ်လုၢ်ဟံၣ်အသိးဒီး ဒ်ကစၢ်ခရံာ်ဟ့ၣ်ပလီၢ် တၢ်အိၣ်ဖှိၣ်နွံဖု ခီဖျိလၢအပျဲၢ် စီၤယိၤဟၣ်အသိးဒီး တနံၤညါအံၤ ယဲစ့ၢ်ကီးန့ၣ် တမ့ၢ်ထဲလၢတၢ်အိၣ်ဖှိၣ်ဘၣ်, လၢပနီၢ်ခိ, ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်, ပနီၢ်ခိအံၤဒ်မ့ၢ်ယွၤအတၢ်လုၢ်ဟံၣ်အသိးဒီး, မ်ပကအိၣ်ဒီးတၢ်ပလီၢ်ပဒီလၢခ့ခါဆၢကတီၢ်အခဲအံၤန့ၣ် မ့ၢ်တၢ်လၢအကါဒိၣ်လီၤ. စီၤယိၤဟၣ် ပသ့ၣ်ညါပာ်စၢၤလံ ပှၤလၢကွဲးလံာ်လီၣ်ဖျါအံၤန့ၣ် မ့ၢ်ဝဲဒၣ်စီၤယိၤဟၣ်, ဒီးခီဖျိလၢအဝဲဟးစံၣ်တဲၤတဲလီၤတၢ်သးခုကစီၣ် အုၣ်အသးလၢကစၢ်ခရံာ်လၢဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအဃိသတးဒီး ရိမ့ၤပဒိၣ်ပပှၢ်သ့ၣ်တဖၣ်န့ၣ် စံၣ်ညီၣ်အီၤ ဒီးဆှၢအီၤဆူကီၢ်ပးမုၢ် ဒီးဖဲန့ၣ်န့ၣ် ပသ့ၣ်ညါဘၣ်စ့ၢ်ကီးလၢ ပှၤရိမ့ၤဖိသ့ၣ်တဖၣ်န့ၣ် အဝဲသ့ၣ်အတၢ်စံၣ်ညီၣ်အကျါန့ၣ်န့ၣ် တၢ်မၤသံ အဝဲသ့ၣ်အဆိကတၢၢ်န့ၣ် ပှၤမၤတၢ်ဒဲးဘးတဂၤန့ၣ် အဝဲသ့ၣ်မၤသံဝဲ မ့တမ့ၢ်ဘၣ်ဒီး ဆှၢဝဲဆူကီၢ်ပးမုၢ်. စီၤယိၤဟၣ်အီၤန့ၣ် ပှၤမၤသံအီၤဘၣ်ဆၣ်ဒီး မၤသံတန့ၢ်ဘၣ်အဃိသတးဒီး ပှၤဆှၢအီၤဆူကီၢ်ပးမုၢ်, ဒီးတၢ်လီၢ် တၢ်လၢပကြၢးပာ်သူၣ်ပာ်သးတခါန့ၣ် ပှၤလၢအဆှၢလီၤအီၤ လၢကလဲၤဆူကီၢ်ပးမုၢ်တဂၤန့ၣ်န့ၣ် စီၤပၤန့ၣ် ပှၤလၢအစံၣ်ညီၣ်အီၤတဂၤန့ၣ် သံဆိ, အဝဲအိၣ်လၢကီၢ်ပးမုၢ်တသံဘၣ်, ဒီးပှၤဝဲန့ၣ်သံဒီး အဝဲဟဲက့ၤတုၤလၢ ဟဲက့ၤသံဘၣ် လၢပှၤခရံာ်ဖိသ့ၣ်တဖၣ်အအိၣ်န့ၣ်စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဒ်အစံးပာ်တ့ၢ်လံဝဲအသိး ကဟဲက့ၤခံဘျီတဘျီ, ဒီးကဟဲက့ၤလီၣ်ဖျါထီၣ်သးအသိး, ပထံၣ်ဘၣ်လၢအဝဲဟဲက့ၤလၢစီၤယိၤဟၣ်အအိၣ်, ဒီးဟဲက့ၤပာ်ဖျါထီၣ်, ဒီးဖဲစီၤယိၤဟၣ်ထံၣ်ဘၣ်ဝဲဒၣ် ကစၢ်ခရံာ်အဆၢကတီၢ်န့ၣ် ကစၢ်ခရံာ်န့ၣ်လီၤဂာ်ဒ်မူးတၢ်ကပီၤ, မူးတၢ်အတၢ်ကပီၤအသိး, ဒီးတကးဒံးဘၣ် အဝဲအိၣ်ဒီးမ့ၣ်အူဒၢနွံဖျၢၣ်, ဒီးမ့ၣ်အူဒၢနွံဖျၢၣ်န့ၣ်န့ၣ် အဝဲလီၣ်ဖျါထီၣ်ဝဲဒၣ်ဒ်အမ့ၢ်တၢ်အိၣ်ဖှိၣ်နွံဖှိၣ်လၢအိၣ်လၢစိၤဒီးဆၢကတီၢ်ဖဲန့ၣ်, ဒီးကစၢ်ခရံာ်န့ၣ်န့ၣ် အိၣ်လၢတၢ်အိၣ်ဖှိၣ်ပူၤ ပဘၣ်ပာ်သူၣ်ပာ်သး အကါဒိၣ်ကတၢၢ် ပဝဲခရံာ်အတၢ်အိၣ်ဖှိၣ်ကိးဖှိၣ်ဒဲးန့ၣ် ပကဘၣ်အိၣ်ဒီးကစၢ်ခရံာ်, ပတဘၣ်အိၣ်ထဲပှၤကညီဘၣ်, ပတဘၣ်အိၣ်ထဲတၢ်ဒ့တၢ်အူဘၣ်, ပတဘၣ်အိၣ်ထဲလၢပဟ့ၣ်ကျိၣ်ဟ့ၣ်စ့သ့ၣ်တဖၣ်ဘၣ်, ပဘၣ်အိၣ်ဒီးကစၢ်ခရံာ်အနီၢ်နီၢ်, ပဘၣ်အိၣ်ဒီး ပဘၣ်တဲလဲၣ် သူၣ်ဂ့ၢ်သးကျိၤလၢအဂၢၢ်အကျၢၤ, သူၣ်ဂ့ၢ်သးကျိၤလၢအဆူၣ်, အဝဲန့ၣ်မ့ၢ်တၢ်လၢအကါဒိၣ်လီၤ. နီၣ်ဂံၢ်တၢ အ့းဖ့းစူးတၢ်အိၣ်ဖှိၣ် ပာ်ဖျါထီၣ်ဝဲဒ်အမ့ၢ် တၢ်အိၣ်ဖှိၣ်လၢအလဲၤကပာ်ကွံာ် တၢ်အဲၣ်လၢအဆိ, လံာ်လီၣ်ဖျါအဆၢဒိၣ် 2 ဆၢဖိ 1 တုၤလၢ 7 န့ၣ်န့ၣ် ပထံၣ်ဘၣ် ဘၣ်ဃးဒီးအ့းဖ့းစူးတၢ်အိၣ်ဖှိၣ်, ဒီးအ့းဖ့းစူးအတၢ်အိၣ်ဖှိၣ်န့ၣ်န့ၣ် အိၣ်တ့ၢ်ဒီးတၢ်ဂ့ၢ်လၢပှၤဂုၤပှၤဂၤသ့ၣ်တဖၣ် ဖဲပှၤကွၢ်ထီၣ်ဆၢကတီၢ် အ့းဖ့းစူးအတၢ်အိၣ်ဖှိၣ်န့ၣ် အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်သူၣ်ခုသးခု, အိၣ်ဒီးတၢ်မၤဂ့ၤတၢ်သ့ၣ်တဖၣ်, အိၣ်နမ့ၢ်လဲၤလၢတၢ်အိၣ်ဖှိၣ်န့ၣ် ထံၣ်ဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ်, ကစၢ်ခရံာ်ပာ်ဖျါထီၣ်ဝဲဒၣ် ယသ့ၣ်ညါနတၢ်မၤဂ့ၤသ့ၣ်တဖၣ်, ဘၣ်ဆၣ်ဒီးလၢအဆၢဖိ 4, လံာ်လီၣ်ဖျါအဆၢဒိၣ် 2 အဆၢဖိ 4 န့ၣ် ပာ်ဖျါထီၣ်ဝဲဒၣ်လၢ ဘၣ်ဆၣ်ဒီး ယပာ်တၢ်ကမၣ်လၢနလိၤလီၤ. အဂ့ၢ်ဒ်အံၤ, နလဲၤသဒၣ် နတၢ်အဲၣ်လၢအခီၣ်ထံးတမံၤလီၤ. ပတၢ်အဲၣ်လၢအခီၣ်ထံးန့ၣ်မ့ၢ်တၢ်မနုၤလဲၣ်. ဘၣ်မနုၤအဃိသတးပကဲထီၣ်ပှၤခရံာ်ဖိလဲၣ်. ဘၣ်မနုၤအဃိသတးပဟဲဘါယွၤလဲၣ်. ဘၣ်မနုၤအဃိသတးပပူၤဖျဲးဒီးတၢ်ဒဲးဘးလဲၣ်. တၢ်အဲၣ်ခီၣ်ထံးန့ၣ် မ့ၢ်ဝဲဒၣ်ယွၤအတၢ်အဲၣ်လီၤ. ဒီပုၢ်ဝဲၢ်သ့ၣ်တဖၣ်, မုၢ်မဆါတနံၤအံၤ, အခဲအံၤ ဒ်ပတဲတ့ၢ်လံအသိး, 6 နံၣ်အတီၢ်ပူၤ န့ၣ် Garden City တၢ်အိၣ်ဖှိၣ်အံၤ ပလဲၤခီဖျိတ့ၢ်ဝံၤလံ. ပမိၢ်ပပၢ်သ့ၣ်တဖၣ်, ပခိၣ်ပနၢ်သ့ၣ်တဖၣ်, တၢ်အိၣ်ဖှိၣ်ဖိသ့ၣ်တဖၣ် လၢတၢ်လၢာ်ဂံၢ်လၢာ်ဘါ ပမၤသကိးတ့ၢ်တၢ်ဝံၤလံ. တဘျီတခီၣ်လၢတၢ်ဖံးတၢ်မၤအါအဃိသတးဒီး တၢ်အိၣ်ဖှိၣ်တၢ်ဖံးတၢ်မၤအါတလၢ, ပသူၣ်ကလီၤဘှံးသးကလီၤဘှါဝဲဒၣ်. ဘၣ်ဆၣ်သနာ်က့ သ့ၣ်နီၣ်ထီၣ်တၢ်အဲၣ်လၢအခီၣ်ထံး, တၢ်ဝဲအံၤတမ့ၢ်ပကြၢးအဃိသတးပဒိးန့ၢ်ဘၣ်. တမ့ၢ်လၢပတၢ်ဂ့ၤတၢ်ဝါအဃိသတးဒီး ပဟဲဆ့ၣ်နီၤဘၣ်လၢမုၢ်အိၣ်ဘှံးနံၤ, ပကၤလီၤဆ့ကူဆ့ကၤလၢအဂ့ၤ, ပလီၢ်လီၤပသးဂ့ၤဝါဒီး ပဟဲဘါဘၣ်တၢ်ဘၣ်. ခီဖျိလၢယွၤအတၢ်အဲၣ်, ယွၤအဘျုးအဖှိၣ် လဲၤလဲၤအဃိသတးဒီး နၤယၤ လၢမုၢ်မဆါတနံၤအံၤ ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ပကဲထီၣ်ဘၣ်ယွၤအဖိလံၤသ့ၣ်တဖၣ်န့ၣ် မ်ပကသ့ၣ်နီၣ်ထီၣ်က့ၤ. အဃိသတးဒီးနီၣ်ဂံၢ် 1 တဲဘၣ်ပှၤလၢ remember သ့ၣ်နီၣ်ထီၣ်က့ၤ တၢ်အဲၣ်လၢအဆိကတၢၢ် လၢဘၣ်မနုၤအဃိသတးနဘၣ်ဟဲလၢသရိာ်အံၤလဲၣ်. ဘၣ်မနုၤအဃိသတးနကဲထီၣ်ပှၤခရံာ်ဖိလဲၣ်. ဘၣ်မနုၤအဃိသတးနမၤလိကစၢ်ယွၤကလုၢ်ကထါလဲၣ်. ဘၣ်မနုၤအဃိသတးပၢၤပၢၤပၢ်ပၢ်တၢ်အိၣ်ဖှိၣ်ပူၤနဘၣ်ဖံးတၢ်မၤတၢ်လဲၣ်. သ့ၣ်နီၣ်ထီၣ်က့ၤ. နီၣ်ဂံၢ် 2 ခါတခါ ပီၢ်ယၢ်လီၤက့ၤနသး လၢပဒီပုၢ်ဝဲၢ်သ့ၣ်တဖၣ် ပကတိၤတၢ်အဆၢကတီၢ် ယဟ့ၣ်ယဘါ ယဝဲၢ် ဒီးယတဲအီၤလၢ တၢ်လၢယွၤလၤကပီၤန့ၣ် ဟံးန့ၢ်တဂ့ၤ. ယွၤလၤကပီၤန့ၣ်ဟံးန့ၢ်တဂ့ၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲ ပှၤအဂ့ၤတအိၣ်ဘၣ်. အိၣ်ဒၣ်ထဲယွၤတဂၤလီၤ. လၢပသးပကစၢ်ဒၣ်ပဝဲ ကိးနွံဒဲးပကဟဲဆူတၢ်ဘါသရိာ်, ကိးနွံဒဲးပကဟဲသးဝံၣ်တၢ် ပအိၣ်ဖျဲၣ်ဒီး ပတဒိးန့ၢ်ဘၣ်ဘၣ်. ပဒိးန့ၢ်ဒၣ်ထဲခီဖျိလၢ ကစၢ်ယွၤအသးမုၢ်စီဆှံအဃိလီၤ. ကစၢ်ယွၤအသးမုၢ်စီဆှံလၢပပျဲလၢအမၤတၢ်လၢပသးပူၤအဃိသတးဒီး မုၢ်မဆါတနံၤနၤယၤဒီပုၢ်ဝဲၢ်သ့ၣ်တဖၣ် လၢမုၢ်အိၣ်ဘှံးနံၤန့ၣ် ပဟဲဒီးတၢ်သူၣ်ခုသးခု, ပဟဲဒီးတၢ်သူၣ်စူၤသးစူၤ, စးထီၣ်လၢဂီၤခီ 9 နၣ်ရံၣ်တခီ, ဒီးသရၣ်စိၤပထံၣ်ဘၣ်သိၣ်လိ Sunday school ဖိသ့ၣ်တဖၣ် ဃုာ်ဒီးသရၣ်မုၣ် လၢတၢ်ဖးလၢ်ဒုး တၢ်အီၣ်တၢ်အီသ့ၣ်တဖၣ်ဝံၤဒီး ကတဲာ်ကတီၤတၢ်အီၣ်တၢ်အီလၢဖိသၣ်သ့ၣ်တဖၣ် တၢ်ဝဲတညီဘၣ်. လၢယသး လၢနသး ပအိၣ်ဖျဲၣ်ထီၣ်လံၤလံၤန့ၣ် တၢ်ဂ့ၤတၢ်ဝါတဟဲပာ်ထွဲဘၣ်. အိၣ်ဒၣ်ထဲတၢ်ဒဲးဘးလီၤ. အိၣ်ဒၣ်ထဲလၢပအဲၣ်ဒိးမၤဂ့ၤလီၤပသးလီၤ. ပတအဲၣ်ဒိးကွၢ်ပှၤဂၤအဂီၢ်ဘၣ်. ပဟဲလၢတၢ်အိၣ်ဖှိၣ်န့ၣ် ပဘၣ်မၤတၢ်မနုၤလဲၣ်, ပဘၣ်ကွၢ်ဖိသၣ်သ့ၣ်တဖၣ်အဂီၢ်, ပဘၣ်ကွၢ်သးစၢ်သ့ၣ်တဖၣ်အဂီၢ်, ပဘၣ်ကွၢ်လၢပှၤလၢကဟဲဘူၣ်သကိးဘါသကိးတၢ်သ့ၣ်တဖၣ်အဂီၢ်, တၢ်အီၣ်တၢ်အီဧါ, တၢ်ကဆှဲကဆှီဧါ, လိၣ်ဘၣ်တၢ်မၤစၢၤဧါ, ပဘၣ်လၢအိၣ်လၢကါ, ပဘၣ်ဆိကမိၣ်ဒၣ်ထဲလၢပှၤဂၤအဂီၢ်လီၤ. အဃိသတးဒီး ပကပာ်သူၣ်ပာ်သးလၢ အခဲအံၤပကလဲၤခီဖျိ 6 နံၣ်လီၤ. 6 နံၣ်ကတုၤလီၤ. 6 နံၣ်ပတုၤန့ၣ် တမ့ၢ်လၢပဃိဘၣ်. ယွၤလၤကပီၤန့ၣ် မၤလၤကပီၤက့ၤကစၢ်ယွၤ, သ့ၣ်ညါလၢကစၢ်ယွၤသူပှၤ ပတကြၢးဘၣ်. အဝဲန့ၣ်မ့ၢ်ဝဲဒၣ် ဒီးလီၢ်ခံကတၢၢ် တၢ်သၢခါတခါန့ၣ် ပာ်ဖျါထီၣ်ဝဲဒၣ်လၢ မၤက့ၤတၢ်လၢနမၤလၢအသီန့ၣ်တက့ၢ်. ဒ်နစူၢ်က့ၤနာ်က့ၤ သီသီခရံာ်တဂၤအသိး, ဒ်နစးထီၣ်မၤတၢ်သးခူကစီၣ်တၢ်ဖံးတၢ်မၤ ယွၤအတၢ်မၤတၢ်အိၣ်ဖှိၣ်တၢ်မၤအသိးဒီး က့ၤဆူအလီၢ်ခံန့ၣ် က့ၤသ့ၣ်နီၣ်ထီၣ်က့ၤ နစးထီၣ်ဒ်လဲၣ်. ယနီၢ်ကစၢ်ဒၣ်ဝဲ ဖဲယစးထီၣ်မၤတၢ်သးခူကစီၣ် သီသီန့ၣ်န့ၣ် ပှၤမ့ၢ်မၢယဒ့တၢ်, ပှၤမ့ၢ်မၢဃ့ဘါထုကဖၣ်, ကစၢ်ယွၤယတကြၢးဘၣ်. တုၤမ့ၢ်ပူၤကွံာ်အနံၣ် 10 တဘျီဒီး ပအဲၣ်ဒိးကတိၤသီလီၤ လံာ်မဲာ်ဖျၢၣ်ဖိသ့ၣ်တဖၣ်, ပအဲၣ်ဒိးဆီတလဲထီၣ်လံာ်မဲာ်ဖျၢၣ်ဒ်သိးလၢ ကထုးန့ၢ်ပှၤဂုၤပှၤဂၤအသူၣ်အသးသ့ၣ်တဖၣ်, ဘၣ်ဆၣ်သနာ်က့န့ၣ် be simple, go back, က့ၤဆူတၢ်လီၢ်ခံ, က့ၤဆူတၢ်အခီၣ်ထံး, က့ၤစးထီၣ်လၢအခီၣ်ထံးန့ၣ်, က့ၤလၢတၢ်ပီၢ်ယၢ်လီၤက့ၤသး, က့ၤလၢတၢ်ဃ့ပျၢ်က့ၤပသး, က့ၤလၢ ပဘၣ်တၢ်ဆီၣ်လီၤသးလၢကစၢ်ခရံာ်မဲာ်ညါလၢလၢာ်ဆ့ဆ့, နမ့ၢ်က့ၤစးထီၣ်, က့ၤစးထီၣ်ဒ်န့ၣ်ဒီး ကစၢ်ခရံာ်စံးဘၣ် အ့းဖ့းစူးတၢ်အိၣ်ဖှိၣ်, မ့တမ့ၢ်ဘၣ်ဒ်န့ၣ်ဒီး ယကဟဲဆူနအိၣ်, ဒီးနမ့ၢ်တပီၢ်ယၢ်လီၤက့ၤနသးဘၣ်ဒီး ယကစိာ်ကွံာ်နမ့ၣ်အူဒၢလီၤ. လၢပတၢ်အိၣ်ဖှိၣ်ပူၤန့ၣ် တၢ်လၢအကါဒိၣ်န့ၣ် အခဲအံၤ ခဲကါဆၢကတီၢ်ဒၣ်လဲာ်ပထံၣ်ဘၣ် တၢ်အိၣ်ဖှိၣ်အါဖု ဟးမုၢ်ဟးဂီၤ, တၢ်အိၣ်ဖှိၣ်အါဖု ဘၣ်ဆါကွံာ်တၢ်ဘါသရိာ်သ့ၣ်တဖၣ်, တၢ်အိၣ်ဖှိၣ်အပူၤ တၢ်လီၤမုၢ်လီၤဖးသ့ၣ်တဖၣ်ကဲထီၣ်, ခရံာ်မ့ၢ်တအိၣ်ဘၣ်န့ၣ် ဒီပုၢ်ဝဲၢ် ပကတုၤဆူတၢ်ဟးဂူာ်ဟးဂီၤကိးဂၤဒဲးလီၤ. တၢ်အိၣ်ဖှိၣ်ခံဖှိၣ်တဖှိၣ် လၢပာ်ဖျါထီၣ်ဝဲဒၣ်လၢ စမူရနါတၢ်အိၣ်ဖှိၣ်, တၢ်အိၣ်ဖှိၣ်လၢအတူၢ်ဘၣ်တၢ်နးတၢ်ဖှီၣ်, လၢ စမုရနတၢ်အိၣ်ဖှိၣ်အဂီၢ်န့ၣ်န့ၣ် တၢ်စံၣ်ညီၣ်ဒုးကစၢ်ယွၤတပာ်ဖျါဘၣ်. ကစၢ်ယွၤအိၣ်ဒၣ်ဟ့ၣ်ဂံၢ်ဟ့ၣ်ဘါဝဲ, လံာ်လီၣ်ဖျါအဆၢဒိၣ် 2 အဆၢဖိ 10, ပဝဲကိးဒံနီၢ်ဂၤဒဲးပသ့ၣ်ညါလီၤ. ခ့ခါဆၢကတီၢ်ဒၣ်လဲာ်စ့ၢ်ကီးန့ၣ်န့ၣ် ပှၤခရံာ်ဖိ ခီဖျိလၢအမ့ၢ်ပှၤခရံာ်ဖိအဃိသတးဒီး ဘၣ်ကီဘၣ်ခဲ ဘၣ်ဆူးဘၣ်ဆါ ဒီးဘၣ်တၢ်မၤသံအီၤ လၢစိၤလၢဆၢကတီၢ်ဝဲန့ၣ် မ့ၢ်ဝဲဒၣ်စမုရနအတၢ်အိၣ်ဖှိၣ်, ဒီးဘၣ်ဆၣ်သနာ်က့ ကစၢ်ယွၤဟ့ၣ်ဂံၢ်ဟ့ၣ်ဘါအီၤ, ဒီးပာ်ဖျါထီၣ်ဝဲလၢ တၢန့ၣ်န့ၣ် be fearless, don't be afraid, ပျံၤတၢ်တဂ့ၤ. တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. မ့ကမ့ၢ်မစးတၢ်သံ, ပှၤကစၢဃာ်သုဃိာ်ပူၤ ပှၤကပာ်သုအသီ 10 20, ပှၤကမၤသံသုဒၣ်လဲာ်န့ၣ်န့ၣ် ပျံၤတဂ့ၤ. ဒီးဒ်ပကစၢ်ခရံာ်တဲတ့ၢ်ပှၤအသိး ယမၤနၢၤလံဟီၣ်ခိၣ်လံ. ပနီၢ်ခိအံၤန့ၣ်မ့ၢ်ဒၣ်တစိၢ်ဖိလီၤ. အခဲအံၤ နကမၤ surgery မ့ၢ်ဂ့ၤ, နကဘီနသးမ့ၢ်ဂ့ၤ, နကဖူသနါခါမ့ၢ်ဂ့ၤ, နကအီၣ်တၢ်အီၣ်တၢ်အီလၢ ကန့ၢ်ဂံၢ်န့ၢ်ဘါလၢနနီၢ်ခိမ့ၢ်ဂ့ၤန့ၣ်န့ၣ်, တုၤမ့ၢ်နသးတုၤ 50 ဘျဲၣ် 60 န့ၣ် နတက့ၤကဲလီၤ 20 နီတဘျီလၢၤဘၣ်. နတက့ၤလီၤဂာ်လၢနသး 20, 25 နံၣ်ဖိလၢ အဒိၣ်တၢ်ဂ့ၤလီၤအဲၣ်လီၤကွံဖိနီတဘျီလၢၤဘၣ်. နီၢ်ခိအံၤအဂီၢ်န့ၣ်ကိၢ်တဂ့ၤ. ကစၢ်ခရံာ်ဒ်အမၤနၢၤဟီၣ်ခိၣ်အသိးန့ၣ် စူၢ်က့ၤနာ်က့ၤအီၤဒီး ပကမၤနၢၤစ့ၢ်ကီး, ပမၤနၢၤစ့ၢ်ကီးဟီၣ်ခိၣ်သ့ဝဲန့ၣ်လီၤ. ဒီးခံခါတခါလၢကစၢ်ခရံာ်ဟ့ၣ်ဂံၢ်ဘါဝဲသ့ၣ်န့ၣ် တဲဝဲဒၣ်လၢ အိၣ်နဲဆိးနဲလၢနကလုၢ်တီ တုၤနသံတက့ၢ်. ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. ပဝဲကိးဒံနီၢ်ဂၤဒဲး ခီဖျိလၢပစူၢ်က့ၤနာ်က့ၤကစၢ်ခရံာ်အဃိသတးဒီး ပအိၣ်ဒီးတၢ်ခွဲးတၢ်ယာ်လၢပကဒိးန့ၢ်ဘၣ် တၢ်မူအခိၣ်သလုးလၢပကစၢ်ခရံာ်ကတဲာ်ကတီၤန့ၢ်ပှၤအဃိသတးဒီး အခဲအံၤ ဘၣ်သ့ၣ်သ့ၣ်လၢပမ့ၢ်ပှၤခရံာ်ဖိအဃိသတးဒီးမ့ၢ်ဂ့ၤ, လၢပဟံၣ်ဖိဃီဖိမ့ၢ်ဂ့ၤ, လၢတၢ်အိၣ်ဖှိၣ်တၢ်ဖံးတၢ်မၤဒီးတၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤန့ၣ်, ဒီးတၢ်ကီတၢ်ခဲသုမ့ၢ်ထံၣ်ဘၣ်ဆၣ်သနာ်က့န့ၣ်န့ၣ် တူၢ်တၢ်နးတၢ်ဖှီၣ်ဃုာ်ဒီးကစၢ်ခရံာ်, ဒ်ကစၢ်ခရံာ်စ့ၢ်ကီး တူၢ်တၢ်နးတၢ်ဖှီၣ်လၢဟီၣ်ခိၣ်ချၢအံၤအသိးန့ၣ်န့ၣ်, မ်ပကအိၣ်ဆိးလၢပကလုၢ်တီ, မုာ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, ဂ့ၤမ့ၢ်ဂ့ၤ, တဂ့ၤမ့ၢ်ဂ့ၤန့ၣ် ပကဂုာ်ကျဲးစၢးအိၣ်မူလၢပကလုၢ်တီ တုၤလၢတၢ်လၢတၢ်ပှဲၤတစုန့ၣ်, အမ့ၢ်န့ၣ် စမုရနတၢ်အိၣ်ဖှိၣ်အံၤန့ၣ် ပထံၣ်ဘၣ်လီၤ. ဒီးတၢ်အိၣ်ဖှိၣ်သၢဖှိၣ်တဖှိၣ် လၢအပာ်ဖျါထီၣ်ဝဲဒၣ်လၢ ပ့းကမူတၢ်အိၣ်ဖှိၣ်, ဒီးယဲဒုးယက့ၤ translate တဂၤ လၢတၢ်အိၣ်ဖှိၣ်လၢအအိၣ်ဃုလိာ်သး, တမ့ၢ်အအိၣ်ဃုာ်လိာ်သးဘၣ်, အအိၣ်ဃုလိာ်သး, လၢကလၤဝါကျိာ်တဲဝဲဒၣ် compromising church, တၢ်အိၣ်ဖှိၣ်လၢ ဘၣ်တဲလဲၣ် လၢပမၤလိ church and society အဆၢကတီၢ်န့ၣ်န့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်ဒီးနဘၢၣ်ကဝီၤ, တၢ်အိၣ်ဖှိၣ်န့ၣ်လီၤဂာ်လၢကဘီ, နဘၢၣ်ကဝီၤန့ၣ်လီၤဂာ်လၢပီၣ်လဲၣ်, ကဘီန့ၣ်အိၣ်လၢပီၣ်လဲၣ်ပူၤသ့, ဘၣ်ဆၣ်ဒီး နပီၣ်လဲၣ်အံၤန့ၣ် မ့ၢ်ဟဲအိၣ်လၢကဘီပူၤန့ၣ်န့ၣ် နကလီၤဘျၢ ယကလီၤဘျၢ ပကသံခဲလၢာ်လီၤ. အဃိသတးဒီး တုၤမ့ၢ်ပက့ၤကွၢ်က့ၤတၢ်ဝဲန့ၣ်နီၤ အခဲအံၤပထံၣ်ဘၣ် ပသူၣ်ထီၣ်တၢ်အိၣ်ဖှိၣ် ပကဲထီၣ်ခရံာ်ဖိတၢ်အိၣ်ဖှိၣ်လံ, ဒီးအခဲအံၤနီၤ ပထံၣ်ဘၣ်ခိၣ်နၢ်သ့ၣ်တဖၣ် လၢတၢ်အိၣ်ဖှိၣ်အံၤဂ့ၤမး, ဒီးဘၣ်ဃးဒီးတၢ်ဘူၣ်တၢ်ဘါ ဘၣ်ဃးဒီးတၢ်ထုကဖၣ် ဘၣ်ဃးဒီးတၢ်ရဲၣ်တၢ်ကျဲၤ ဘၣ်ဃးဒီးလံာ်စီဆှံအဆၢဖိသ့ၣ်တဖၣ် တၢ်သူၣ်ဝံၣ်သးဆၢဖိသ့ၣ်တဖၣ် ဂ့ၤမးလီၤ. ဟံးန့ၢ်သကိးတၢ်ဂံၢ်တၢ်ဘါ မၤသကိးတၢ်ဆူၣ်ဆူၣ် ဒီးလၢတဂီၤညါ ပဒီပုၢ်ဝဲၢ်တဂၤနီၤ အဝဲတဲဝဲဒၣ် အဝဲအိၣ်တၢ်လီၢ် ပှၤတပာ်အီၤလၢစရီပူၤဘၣ်, တမ့ၢ်ဘၣ်နီၤ ဒီပုၢ်ဝဲၢ် ခရံာ်တၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်ခဲလၢာ်န့ၣ် ပဘၣ်ပာ်ပသးဒ်သိးအမ့ၢ်ပဟံၣ်လီၤ. ပှၤမၢနၤမ့ၢ်ဂ့ၤ တမၢနၤမ့ၢ်ဂ့ၤ တၢ်လၢအလိၣ်ဘၣ်န့ၣ် နုာ်လီၤမၤအီၤ, ပှၤတနီထူလီၤနၤတဂၤဘၣ်. လၢတၢ်သူၣ်စူၤသးစူၤ လၢတၢ်အဲၣ်ဘၣ်ကစၢ်ယွၤ နမ့ၢ်ထံၣ်တၢ်ကမှံဖိတဒၢဒၣ်လဲာ် နမ့ၢ်ကဘၣ်လဲၤစူးကွံာ်အမါဒၣ်လဲာ် နမ့ၢ်ကဘၣ်ခွဲးဒၣ်ဒၣ်လဲာ် နမ့ၢ်ထံၣ်လၢပတၢ်လီၢ်ခံတၢ်ဘၣ်တဲလဲၣ် နကဘၣ်သ့လီခီဧါ, နကဘၣ်သ့နီတၢ်သ့ၣ်တဖၣ် မၤဟီဒီပုၢ်ဝဲၢ်, အဝဲမ့ၢ်ခရံာ်တၢ်မၤလီၤ. အဃိသတးဒီး တၢ်လၢပကဘၣ်ပာ်သူၣ်ပာ်သးအီၤန့ၣ် အခဲအံၤလၢတၢ်ကပိာ်ကပၤသ့ၣ်တဖၣ် အခဲအံၤပထံၣ်ဘၣ်တၢ်အိၣ်ဖှိၣ်အါဖု လၢ ဘၣ်တဲလဲၣ် အဘၣ်ထွဲလိာ်အသးဒီးဟီၣ်ခိၣ်အါတလၢဒီး ဒ်သိးပီၣ်လဲၣ်ထံသ့ၣ်တဖၣ်နုာ်လီၤလၢဟီၣ်ခိၣ်ဒီး ကဘီအံၤန့ၣ်န့ၣ် လီၤဘျၢဝဲကယီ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 အသိးန့ၣ်န့ၣ် တၢ်အိၣ်ဖှိၣ်အါဖု ခဲအံၤပထံၣ်ဘၣ်လၢတၢ်အိၣ်ဖှိၣ်ပူၤ တၢ်တဘၣ်လီၢ်ဘၣ်စးသ့ၣ်တဖၣ်, တၢ်တတီတလိၤသ့ၣ်တဖၣ်, တၢ်လၢအတကြၢးမၤသးလၢအတဘၣ်ကစၢ်ယွၤသးသ့ၣ်တဖၣ်, လၢတထံၣ်ဒုးပတလဲၤလၢၤဘၣ်. ဘၣ်ဆၣ်သနာ်က့န့ၣ် ဒ်သိးလၢ ပကပာ်သူၣ်ပာ်သးလၢ ပီၣ်လဲၣ်ဒီးကဘီ, ခရံာ်တၢ်အိၣ်ဖှိၣ်အံၤန့ၣ် ပအိၣ်လၢ ဘၢၣ်ကဝီၤပူၤန့ၣ် ဘၣ်ဆၣ်ဒီး ဘၢၣ်ကဝီၤအတၢ်ဆိကမိၣ်ဆိကမး, ဘၢၣ်ကဝီၤ ဘၣ်တဲလဲၣ် အတၢ်ဟ့ၣ်ကွံာ်ဖးသ့ၣ်တဖၣ်န့ၣ် မ်အသုတဟဲက့ၤနုာ်လီၤဆူ တၢ်ဘူၣ်တၢ်ဘါလၢပသရိာ်လၢပတၢ်အိၣ်ဖှိၣ်ပူၤလၢခရံာ်ပၢအီၤတဂ့ၤ. တၢ်ဖံးတၢ်မၤလၢပမၤလၢတၢ်အိၣ်ဖှိၣ်အံၤန့ၣ် မ်ကမ့ၢ်ခရံာ်တၢ်ဘၣ်အသး, တၢ်ဖံးတၢ်မၤလၢ တၢ်စံးတၢ်ကတိၤလၢပတဲအံၤန့ၣ် မ်ကမ့ၢ်ခရံာ်အတၢ်စံးတၢ်ကတိၤ, ဒီးပတၢ်မုၢ်လၢ်န့ၣ် မ်ကမ့ၢ်ဒၣ်လၢတၢ်မူအထူအယိာ်လီၤ. တဘၣ်ဃးလၢဟီၣ်ခိၣ်ဘၣ်. တဘၣ်သူၣ်ထီၣ် နတၢ်အိၣ်ဖှိၣ်ဖးဒိၣ်လၢဟီၣ်ခိၣ်န့ၣ် သူၣ်ထီၣ်လၢမူခိၣ်, နဒဲအိၣ်ဒၣ်လၢမူခိၣ်လီၤ. လၢလံာ်လီၣ်ဖျါအဆၢဒိၣ် 2 အဆၢဖိ 13 န့ၣ် ပာ်ဖျါထီၣ်ဝဲဒၣ်, ပီၢ်ယၢ်လီၤက့ၤနသး, မ့တမ့ၢ်ဒ်န့ၣ်ဘၣ်ဒီး ယကဟဲဆူနအိၣ်ချ့ချ့, ဒီးယကဒုးတၢ်ဒီးပှၤတဖၣ်န့ၣ်လၢယထးခိၣ်လီၤ. ဖဲန့ၣ်ပထံၣ်ဘၣ် စီၤဘၤလးဒီးစီၤနံၤကလါ အဝဲသ့ၣ်ဟဲက့ၤစိာ်ဝဲဒၣ် တၢ်အူတၢ်အီၣ် ခဲအံၤပထံၣ်ဘၣ်နီၤ ခဲကဆၢကတီၢ် ပမ့ၢ်ပှၤခရံာ်ဖိဘၣ်ဆၣ်န့ၣ် ပတလီၤဂာ်ဒီးပှၤခရံာ်ဖိဘၣ်. ပမ့ၢ်မိၢ်ပမ့ၢ်ပၢ်ဒၣ်လဲာ်န့ၣ် ပတအိၣ်မူလီၤဂာ်ဒ်သိးမိၢ်လၢပၢ်ဘၣ်. ပမ့ၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဒၣ်လဲာ်န့ၣ် ပတအိၣ်မူလီၤဂာ်ဒ်သိးခိၣ်နၢ်သ့ၣ်တဖၣ်ဘၣ်. လဲၤဆူတၢ်အိၣ်ဖှိၣ်သရၣ်အိၣ်, တၢ်အိၣ်ဖှိၣ်သရၣ်ကမါ, တခါခါန့ၣ် လၢနမ့ၢ်လဲၤလၢ Presbytery တၢ်အိၣ်ဖှိၣ်သရၣ်ကမါ, တၢ်အိၣ်ဖှိၣ်ဒီတဖျၢၣ်ညါအံၤ တၢ်အိၣ်ဖှိၣ်သရၣ်မၤတကဲဘၣ် ဝံသးစူၤသ့ၣ်ညါအီၤ. ဆိုတော့ ဒ်လဲၣ်ဒ်လဲၣ် ပကဘၣ်မၤသကိးတၢ်, ဒီးတၢ်ဒဲးဘးအက့ၢ်အဂီၤသ့ၣ်တဖၣ်, တၢ်လၢနမ့ၢ်သ့ၣ်ညါလၢ တဂ့ၤဘၣ်န့ၣ်န့ၣ် မ်နသုတဟဲက့ၤတဲနုာ်ဒီး မ်နသုတကဲထီၣ်တၢ်လီၤဃံၤအဆိကတၢၢ်လၢနတၢ်အိၣ်ဖှိၣ်ပူၤတဂ့ၤ. ကလီၤဝါကျိာ်တဲဝဲဒၣ် whatever Satan cannot crush, he seek to corrupt through compromise. ဒ်သိးအခဲအံၤ ပှၤဆါတၢ်ပှ့ၤတၢ်သ့ၣ်တဖၣ်နီၤ, အခဲအံၤဒုးညီနုၢ် ပမ့ၢ်လဲၤလၢကျါန့ၣ် ပလဲၤပှ့ၤဒီး ပှ့ၤထဲလဲၣ် 30 ယၤဒီး ပဟ့ၣ် 30 ဒီး ပဟဲက့ၤလီၤ. မ့မ့ၢ်လၢမုၣ်ကီၤလံၢ်အီၤတမ့ၢ်ဒ်န့ၣ်ဘၣ်. မုၣ်ကီၤလံၢ်အီၤန့ၣ် မ့ၢ်တဲတၢ်ဒဲးဘးစ့ၢ် ပသ့ၣ်ညါလံတၢ်အိၣ်ဖှိၣ်ပူၤ ပတတူၢ်လိာ်ဘၣ်. ဘၣ်ဆၣ်အဝဲမၤ compromise, အခဲအံၤယကဆှၢနၤယတၢ်ဒဲးဘးထဲအံၤ, ဒ်သိးလၢတၢ်ချၢဒုး ပတအိၣ်အါအါဘၣ်ကွၢ် တမ့ၢ်တၢ်အိၣ်ဖှိၣ်ပူၤနီၤ, တၢ်ချၢဒုးပတအိၣ်အါဘၣ်, ပကိးဒၣ်တခွးပူၤခံခွးပူၤလီၤ. မ့ၢ်ဝံၤဒီး နလဲၤဆူတၢ်ဘါသရိာ်သ့လံ. ဝံၤမးဒီးဟဲက့ၤဒီး ဟဲက့ၤအိၣ်တခွးပူၤခံခွးပူၤ compromise, အဝဲန့ၣ် မၤ balance ဝဲဒၣ်, ဒ်သိးတၢ်အိၣ်ဖှိၣ်ပူၤလၢနအိၣ်ကသ့, တၢ်ချၢလၢနအိၣ်ကသ့, ခဲအံၤန့ၣ် ခံခါဆၢကတီၢ်နီၤ, ဘၣ်ဃးဒီးဘၣ်တဲလဲၣ် မ့တမ့ၢ်လၢတၢ်ဘူၣ်တၢ်ဘါ တၢ်ဂုၤတၢ်ဂၤ နမ့ၢ်လဲၤထံၣ်လီၤနသး နသကိးသ့ၣ်တဖၣ် အိၣ်ဒၣ်ထဲတၢ်အူတၢ်အီၣ်လီၤ. အိၣ်ဒၣ်ထဲတၢ်ကလုာ်ကလိၤသ့ၣ်တဖၣ်လီၤ. အခဲအံၤလၢပှၤလဲၤလၢ ပှၤမ့ၢ်လဲၤဟးလၢ Chicago စ့ၢ်အါတက့ၢ် ပှၤလဲၤဆူ casino, ပှၤလဲၤမၤ gambling သ့ၣ်တဖၣ်. ဆိုတော့ အဃိသတးဒီးပဘၣ်သ့ၣ်ညါ ပတဘၣ် compromise, ပတဘၣ်ညံလိာ်ပသး, ပတဘၣ်အိၣ်ဃူလိာ်ပသးလၢမုၣ်ကီၤလံၢ်ဘၣ်နီၤ, လၢတၢ်အိၣ်ဖှိၣ်ပူၤလၢခီၣ်တဝး, လၢတၢ်ချၢခီၣ်တဝး, ပဘၣ်အိၣ်ဒၣ်တီတီလိၤလိၤ ဒီးအိၣ်ဂၢၢ်ဆိးကျၢၤလီၤ. ပမ့ၢ်ပျဲတၢ်စူၢ်တၢ်ပျၢ်သ့ၣ်တဖၣ်အံၤ, တၢ်မၤတံာ်တာ်သ့ၣ်တဖၣ်အံၤ ဟဲနုာ်လီၤလၢပတၢ်အိၣ်ဖှိၣ်ပူၤန့ၣ်န့ၣ် တဆီတဆီန့ၣ်န့ၣ် ကဟးဂူာ်ဟးဂီၤဝဲဒၣ်, ဒီးပက့ၤပၢၤဃာ်က့ၤ, ပကဒုးဒိၣ်ထီၣ်က့ၤ တသ့လၢၤဘၣ်, ဒီးပကသ့ၣ်နီၣ်ထီၣ်က့ၤ တၢ်အိၣ်ဖှိၣ်တဖုလၢ အတဒိၣ်ထီၣ်ဘၣ်န့ၣ် မ့ၢ်တၢ်အိၣ်ဖှိၣ်လၢအသံလီၤ. The church ဘၣ်တဲလဲၣ် တုၤလၢအချံတသၣ်ထီၣ်လၢၤဘၣ်န့ၣ် သ့ၣ်ဝဲန့ၣ်ပပာ်အီၤလၢသ့ၣ်အသံသ့လီၤ. ဘၣ်ဆၣ်သနာ်က့ဒီး သရၣ် Jeffrey အဆီဒုအိၣ်, သရၣ် Jeffrey အဆီဒုန့ၣ် တဒံးဘၣ်တဲဝဲ, ဘၣ်ဆၣ်သနာ်က့န့ၣ် အဝဲတဲဝဲဒၣ်လၢ မ့ၢ်တဲဝဲလၢ ယဆီရှဲတဒံးလၢၤဘၣ် ယကမၤသံယကဘူၣ်အသီလီၤန့ၣ် အဆီဖိဒံးလီၤတဖျၢၣ်. အဃိသတးဒီး သရၣ် Jeffrey အဆီဒုအိၣ်တဖှဲး, ပကပာ်သူၣ်ပာ်သးအီၤ, ဆိုတော့ နီၣ်ဂံၢ်တၢန့ၣ်န့ၣ် ပၢၤဃာ်က့ၤ နတၢ်မ့ၢ်တၢ်လၢအလီၤဆီ, နမ့ၢ်ပှၤခရံာ်ဖိအဃိသတး တၢ်လၢအလီၤဆီဒီးနၤမ့ၢ်တၢ်မနုၤလဲၣ်. နမ့ၢ်ပှၤကညီအဃိသတးဒီး တၢ်လၢအဒုးလီၤဆီနၤဒီးပှၤအံးတဃၣ်ဖိသ့ၣ်တဖၣ်, ပှၤလၢအတသ့ၣ်ညါကစၢ်ယွၤသ့ၣ်တဖၣ် မ့ၢ်တၢ်မနုၤလဲၣ်. တၢ်ထုကဖၣ်, တၢ်ဖးလံာ်စီဆှံ, တၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်သၢခါအံၤန့ၣ် မ်ကမ့ၢ်တၢ်မၤအဒိၣ်ကတၢၢ်လၢပဂီၢ်, လၢပကပာ်စီဆှံအီၤ, လၢပကမၤအီၤ တူၢ်လိာ်တီၤလီၤလၢပတၢ်အိၣ်မူပူၤ ဒ်ပအိၣ်ဒီးတၢ်ခွဲးတၢ်ယာ်အသိးန့ၣ်တက့ၢ်. ဒီးခံခါတခါ, တဲတၢ်မ့ၢ်တၢ်တီလၢတၢ်အိၣ်ဖှိၣ်ပူၤန့ၣ်န့ၣ် တဂီၤညါအံၤပမၤလိဘၣ် နီၢ်မၤသးအဂ့ၢ်, တၢ်လၢပထံၣ်လၢအတလိၤဘၣ်, လၢအတကြၢးဘၣ်, လၢအတကြၢးအိၣ်လၢတၢ်အိၣ်ဖှိၣ်ပူၤဘၣ်န့ၣ် ပဘၣ်စံးအီၤကတိၤအီၤ. ဘၣ်ဆၣ်သနာ်က့န့ၣ် လံာ်အ့းဖ့းစူး ဆၢဒိၣ် 4 ဆၢဖိ 15 ပူၤန့ၣ် စီၤပီလူးဟ့ၣ်ပလီၢ်ပှၤ, ဘၣ်ဃးဒီးတၢ်ဂ့ၢ်ဝဲသ့ၣ်တဖၣ်န့ၣ်န့ၣ်ဒီး ဒုးအိၣ်ထီၣ်တၢ်လီၤမုၢ်လီၤဖးသ့ၣ်တဖၣ်သ့အဃိသတးဒီး အခိၣ်တလိၣ် ပကဟံးဃာ်တၢ်မ့ၢ်တၢ်တီလၢတၢ်အဲၣ်တၢ်ကွံအပူၤ, ပကတဲတၢ်မ့ၢ်တၢ်တီ, တၢ်ဝဲဒုးတကြၢးဘၣ်, တၢ်ဝဲဒုးပတကြၢးမၤဘၣ်လၢတၢ်အိၣ်ဖှိၣ်ပူၤ, ဒီးတၢ်ဝဲဒုးလၢခရံာ်တၢ်အိၣ်ဖှိၣ်ပူၤတကြၢးအိၣ်ဘၣ်. ပကဟံးဃာ်ပၢၤဃာ်တၢ်မ့ၢ်တၢ်တီ, အဒိၣ်ကတၢၢ်ဒုးတၢ်မ့ၢ်တၢ်တီဒုးပဘၣ်ဟံးဃာ်လၢတၢ်အဲၣ်တၢ်ကွံ, ဒီးပကဒိၣ်ထီၣ်အါထီၣ်လၢတၢ်ခဲလၢာ်ဆူ အဝဲဒၣ်လၢအမ့ၢ်အခိၣ်တလိၣ် ဒ်ပစံးတၢ်အသိး ကစၢ်ခရံာ်အပူၤလီၤ. ဒ်သိးပကဒိၣ်ထီၣ်အါထီၣ်လၢကစၢ်ခရံာ်အပူၤန့ၣ် ပကဟံးဃာ်ပၢၤဃာ်တၢ်တီတၢ်လိၤလၢတၢ်အဲၣ်တၢ်ကွံ, ဒီးပကအိၣ်မူလီၤဂာ်အါထီၣ်ဒီးအီၤ, ဒီးစီၤပီလူးကိးဝဲဒၣ်လၢ တၢ်သးခုကစီၣ်လၢ ဘၣ်တဲလဲၣ် Mission of Reconciliation န့ၣ် ပာ်ဖျါထီၣ်ဝဲဒၣ်လၢ တၢ်သးခုကစီၣ်လၢအမၤဘၣ်လိာ်ဖိးဒ့က့ၤတၢ်. အခဲအံၤန့ၣ် ပမ့ၢ်တဲတၢ်သးခုကစီၣ်အသိး ပသ့ၣ်ညါလၢပဟးဆံးတတဲဝဲဒၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်အိၣ်ဖှိၣ်ပူၤန့ၣ် ဒ်ပမ့ၢ်ဒီပုၢ်ဝဲၢ်သ့ၣ်တဖၣ်အသိးနီၤ, လၢဒီပုၢ်ဝဲၢ်လၢအတအ့ၣ်လိာ်ဘူးသးအိၣ်တဂၤဂၤ ဝံသးစူၤဟံးထီၣ်စုလီၤ. ယၤဒုးယမ့ၢ်သရၣ် Jeffrey အဒီပုၢ်ဝဲၢ်လီၤ, အဖိနီၤ, အဖိသၢဂၤကျါတဂၤလီၤ, ယတအ့ၣ်လိာ်ဘူးသးဒီပုၢ်ဝဲၢ်နီတဘျီဘၣ်န့ၣ်, ဝံသးစူၤယူၢ်ထီၣ်စု, ပဒီပုၢ်ဝဲၢ်ဒုး ပကအံၣ်လီၤပသးလီၤ. တၢ်အိၣ်ဖှိၣ်န့ၣ် မ့ၢ်စ့ၢ်ကီးဒီပုၢ်ဝဲၢ်လီၤ. တၢ်တဘၣ်လိာ်ဘၣ်စးကအိၣ်လီၤ. ဘၣ်ဆၣ်သနာ်က့ ဒ်ပကအိၣ်ဒီးတၢ်ယူးယီၣ်ပာ်ကဲလၢမိၢ်ပၢ်ဒီးမိၢ်ပၢ်စ့ၢ်ကီး လၢတၢ်အဲၣ်တၢ်ကွံ, အဝဲအံၤစ့ၢ်ကီးမ့ၢ်တၢ်သးခုကစီၣ်တခါလၢ စီၤပီလူးဟ့ၣ်ပလီၢ်လၢပကြၢးမၤအီၤန့ၣ်လီၤ. နီၣ်ဂံၢ် တၢ်အိၣ်ဖှိၣ်လွံၢ်ဖုတဖု ပာ်ဖျါထီၣ်ဝဲဒၣ်လၢ သုးအတံရးတၢ်အိၣ်ဖှိၣ် လၢအဝဲသ့ၣ်အံၤန့ၣ်မ့ၢ်ပှၤသ့ၣ်တဖၣ်လၢ အလူၤပိာ်ထွဲ ဝံအဘျၣ် သရၣ်အဘျၣ်သ့ၣ်တဖၣ်, ဒီပုၢ်ဝဲၢ် ခဲကါဆၢကတီၢ်န့ၣ် ပအိၣ်ဒီးဝံအဘျၣ်သရၣ်အဘျၣ်သ့ၣ်တဖၣ်, တၢ် ဘၣ်တဲလဲၣ် တၢ်သိၣ်တၢ်သီကမၣ်သ့ၣ်တဖၣ်, ဘၣ် doctrine အကမၣ်သ့ၣ်တဖၣ်အိၣ်အါမးလီၤ. အဃိသတးဒီး ပကကဲထီၣ်ပှၤခရံာ်ဖိဒုး အဆူၣ်ကတၢၢ်အဒိၣ်ကတၢၢ်ဒုး လံာ်စီဆှံလၢပဖီၣ်အီၤဒုး မ်ပကသ့ၣ်ညါ လံာ်စီဆှံလီၢ်လံၤအိၣ်ပှဲၤဆၢလဲၣ်, လံာ်စီဆှံအသီအိၣ်ပှဲၤဆၢလဲၣ်, ဒီးလၢလံာ်စီဆှံပူၤ ကစၢ်ယွၤတဲမနုၤလဲၣ်, ကစၢ်ခရံာ်တဲမနုၤလဲၣ်, တဘျီတခီၣ်န့ၣ်န့ၣ် အခိၣ်အခံတလိလီၤအသးဘၣ်. လၢပလဲၤထီၣ်လံာ်စီဆှံကၠိန့ၣ် သရၣ်တဂၤအဝဲတဲနံၤဝဲဒၣ်, အဝဲတဲဝဲ သရၣ်တဂၤဟ့ၣ်တၢ်ကစီၣ်တဘျီဒီး အဝဲတဲဝဲတသ့ဘၣ်, တဲဝဲတသ့ဘၣ် ကစၢ်ခရံာ်လဲၤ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  လၢသ့ၣ်တထူၣ်ဖီခိၣ်န့ၣ် အဝဲထံၣ်ဝဲစီၤပ့းတရူး, အဝဲကိးလီၤဝဲ စီၤပ့းတရူးဟဲက့ၤစံၣ်လီၤ. အနီၢ်ကီၢ်ဒုးစီၤစဃဲအိၣ်လၢသ့ၣ်ခံဖီခိၣ်, အဝဲန့ၣ်တဲတဲတဲကမၣ်ဒီး စီၤပ့းတရူး ဟဲက့ၤစံၣ်လီၤ. လၢခံဒီးအဝဲသ့ၣ်နီၣ်ဝဲတဘျီဒီး အဝဲတဲဝဲဒၣ် စီၤပ့းတရူးအိၣ်ပာ်စၢၤဖဲန့ၣ် မ့ၢ်စီၤစဃဲဟဲက့ၤစံၣ်လီၤ. အဝဲက့ၤမ့ၢ်စီၤစဃဲက့ၤစံၣ်လီၤ. ဆိုတော့ တဘျီတခီၣ်န့ၣ် ပလံာ်စီဆှံပတသ့ၣ်ညါဘၣ်. ပတၢ်မ့ၢ်တၢ်တီပတသ့ၣ်ညါဘၣ်. ပလုၢ်ပပှ့ၤပတသ့ၣ်ညါဘၣ်. ယွၤဟ့ၣ်ပှၤတၢ်မနုၤပတသ့ၣ်ညါဘၣ်. အဃိသတးဒီး ပတၢ်လီၤတူာ်လီၤကာ်သ့ၣ်တဖၣ် အိၣ်ထီၣ်အါထီၣ်ဒီး တုၤမ့ၢ်သရၣ်လၢအသိၣ်လိသီလိတၢ်ကမၣ်သ့ၣ်တဖၣ် ဟဲနုာ်လီၤဆၢကတီၢ်န့ၣ် အိၣ်လၢလံာ်စီဆှံပူၤဧါ. တဘၣ်ဟဲက့ၤမၤကီမၤခဲသရၣ်တဂ့ၤ. အခဲအံၤန့ၣ် သရၣ်ဝဲန့ၣ်တဲဒ်အံၤ သရၣ်ဧၢ, က့ၤဖးလၢလံာ်စီဆှံပူၤ, က့ၤဖးလံာ်စီဆှံပူၤ, လံာ်စီဆှံပူၤအိၣ်ခဲလၢာ်လီၤ. ပကဘၣ်သန့ၤပသးလၢကစၢ်ယွၤ, ပကဘၣ်သ့ၣ်ညါယွၤအတၢ်ကတိၤ, ပကဘၣ်သ့ၣ်ညါယွၤအတၢ်ဘၣ်သး. အဃိသတးဒီး လၢပတၢ်အိၣ်ဖှိၣ်ပူၤ ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ်စ့ၢ်ကီးန့ၣ် အကါဒိၣ်စ့ၢ်ကီးလၢ မ်ပသုတလူၤပိာ်ထွဲဘၣ် သရၣ်လၢအသိၣ်တၢ်သီတၢ်ကမၣ် ဒ်လံာ်လီၣ်ဖျါဆၢဒိၣ် 18 အဆၢဖိ 28 ပာ်ဖျါထီၣ်တ့ၢ်လံဝဲအသိး သုးတံရးတၢ်အိၣ်ဖှိၣ် ဒီးဘၣ်ဆၣ်ဒီး တၢ်လၢ တၢ်သူၣ်ခုသးခုကစီၣ်မ့ၢ်ဝဲဒၣ်လၢ ပှၤအိၣ်ဝဲတနီၤနီၤလၢသုးတံရးတၢ်အိၣ်ဖှိၣ်ပူၤ ဒ်သိးဖဲမုၢ်က့ၤပတဲတ့ၢ်လံအသိး ပှၤအိၣ်ဝဲတနီၤနီၤလၢ ဟံးဃာ်ပီၢ်ဃာ်ဝဲဒၣ် တၢ်မ့ၢ်တၢ်တီ တၢ်သိၣ်တၢ်သီလၢအဘၣ် တၢ်ကစၢ်ယွၤအကလုၢ်ကထါသ့ၣ်တဖၣ်လီၤတံၢ်လီၤဆဲးအဃိသတးဒီး ဝံအဂုၤအဂၤသ့ၣ်တဖၣ်မ့ၢ်ဟဲနုာ်လီၤ မ့ၢ်သိၣ်ကမၣ်သီကမၣ်တၢ်ဒၣ်လဲာ်န့ၣ် အဝဲသ့ၣ် တအၢၣ်လီၤတူၢ်လိာ်ဝဲဒၣ်ဘၣ်. ဒီးအဝဲသ့ၣ်အိၣ်မူဝဲတီတီလိၤလိၤန့ၣ် ပထံၣ်ဘၣ်စ့ၢ်ကီးလီၤ. ဒီးတၢ်အိၣ်ဖှိၣ်ယဲၢ်ဖုတဖုန့ၣ် ပာ်ဖျါထီၣ်ဝဲဒၣ်လၢအမ့ၢ် စၤဒံအတၢ်အိၣ်ဖှိၣ်, စၤဒံအတၢ်အိၣ်ဖှိၣ်ဒုး ဒ်သိးဖဲမုၢ်ကၢၢ် လၢအဆိကတၢၢ် အ့းဖ့းစူးတၢ်အိၣ်ဖှိၣ်အသိးလီၤ. မ့ၢ်တၢ်အိၣ်ဖှိၣ်လၢအဒိၣ်ဝဲထီဝဲတၢ်အိၣ်ဖှိၣ်တဖုလၢ ဘၣ်တဲလဲၣ် နကွၢ်ဒီးကအိၣ် 500, 600, 700 လၢအကထိဘ့ၣ်န့ၣ် ဘၣ်ဆၣ်သနာ်က့န့ၣ်န့ၣ် တၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ်န့ၣ် ကစၢ်ခရံာ်လၢ လံာ်လီၣ်ဖျါအဆၢဒိၣ် 3 အဆၢဖိ 1 န့ၣ် တဲဘၣ်အီၤလၢ ယသ့ၣ်ညါနတၢ်ဖံးတၢ်မၤ, ဘၣ်ဆၣ်ဒီးနမံအိၣ်လၢနမူဒီး နမံအိၣ်လၢနမူဒီးနသံလီၤ. ခဲအံၤ Garden City တၢ်အိၣ်ဖှိၣ် ဒ်သိးဖဲမုၢ်ကၢၢ် ပသရၣ် Jeffrey တဲအသိး တမၤဘူၣ်အါတလၢပဘၣ်မၤဒိၣ်လီၤလံာ်တၢ တၢ်မၤဘူၣ်အထၢၣ် ဘၣ်ဆၣ်သနာ်က့န့ၣ်န့ၣ် မ်အသုတမ့ၢ်ထဲလၢနီၣ်ဂံၢ်တဂ့ၤ, မ်အသုကမ့ၢ် တမ့ၢ် quality ဘၣ်, တမ့ၢ် quantity ဘၣ်, မ်ကမ့ၢ် quality တၢ်လၢအိၣ်လၢပပူၤ ပတၢ်သ့ၣ်ညါကစၢ်ယွၤအံၤန့ၣ် မ်ကအါထီၣ်ဒိၣ်ထီၣ်ယိာ်ထီၣ်, မ်ပကမၤဆူၣ်ထီၣ်ပတၢ်စူၢ်တၢ်နာ်လၢပသူၣ်ကံၢ်သးလဲပူၤ, တၢတခါန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ သ့ၣ်ညါအတၢ်ဒဲးဘး, တမ့ၢ်ထဲလၢပကဘၣ်ဆိးသီဘၣ်, ပကဘၣ်ကွၢ်ထံတၢ်စ့ၢ်ကီးလီၤ. စးထီၣ်လၢ ဖိသၣ်အိၣ်ဘှံးနံၤ အတၢ်သိၣ်လိသီလိသ့ၣ်တဖၣ်, တုၤလီၤလၢသူၣ်ဘီၣ်သးစၢ် သူၣ်က့သးပှၢ် တၢ်အိၣ်ဖှိၣ်ပူၤတၢ်သိၣ်တၢ်သီသ့ၣ်တဖၣ်, တၢ်အိၣ်ဖှိၣ်အလံာ်နဲၣ်ကျဲသ့ၣ်တဖၣ်, တၢ်အိၣ်ဖှိၣ် ဘၣ်တဲလဲၣ် လီသ့ၣ်တဖၣ်လၢပမၤသ့ၣ်တဖၣ်န့ၣ် မ်ကမ့ၢ်တၢ်လီၤတံၢ်လီၤဆဲး, မ်အသုတမ့ၢ်တၢ်ကမူကမၣ်သ့ၣ်တဖၣ်တဂ့ၤ. ဒီးအခဲအံၤအါတက့ၢ်န့ၣ်န့ၣ် ပှၤခရံာ်ဖိန့ၣ် ပမ့ၢ်ဒၣ် ပခီၣ်လီၤပမံလီၤ. လၢပဝဲပှၤကညီသ့ၣ်တဖၣ်အကျါဒုး ပထံၣ်ဘၣ်အါတက့ၢ်လၢမ့ၢ်ဝဲဒၣ် ပဖျီပသးဒီး ပအဲၣ်ဒိးဖျီပသးအဃိသတး ပလဲၤဘျၢထံ အါတက့ၢ်န့ၣ် ပအဲၣ်ဒိးဖျီပသးအဃိသတး ပလဲၤဘျၢထံ, ပအဲၣ်ဒိးသးလီၤပှၤကညီမူဖိ ဃံဃံလၤလၤ ဒီးပလဲၤဘျၢထံဆိ, လၢခံဒီး ဘျၢထံဝံၤဒီး တၢ်အိၣ်ဖှိၣ်ပူၤတအိၣ်လၢၤဘၣ်, တနွံခံနွံဒီးဟါမၢ်လီၤ. အခဲအံၤ န့ၣ်တၢ်အိၣ်ဖှိၣ်တနီၤနီၤနလဲၤကွၢ် စရီပူၤန့ၣ်န့ၣ် ပှၤအိၣ် 700, 800, ပှၤဟဲဘါယွၤအိၣ် 300 လီၤ. တဝာ်မးတအိၣ်ဘၣ်, အဂၤတဝာ်လဲၤတုၤဖဲလဲၣ်. ဆိုတော့ တၢ်အိၣ်ဖှိၣ်သ့ၣ်တဖၣ် အခဲအံၤပကသူၣ်ထီၣ်တၢ်အိၣ်ဖှိၣ်န့ၣ် မ်ပသုတမ့ၢ်ထဲလၢအမံၤခံ ပှၤလၢ အခီၣ်အမံၤလၢအမ့ၢ်ပှၤခရံာ်ဖိတဂ့ၤ. မ့မ့ၢ်တခီ မ်ပကမ့ၢ်ပှၤလၢအမ့ၢ်ခရံာ်ဖိနီၢ်နီၢ်တက့ၢ်. ဒီးဒ်ပမ့ၢ်ပှၤခရံာ်ဖိအသိး တၢ်ဖံးတၢ်မၤလၢပကြၢးမၤ ပကြၢးလူၤပိာ်ထွဲ တၢ်ဘၣ်ကစၢ်ယွၤသးသ့ၣ်တဖၣ်စ့ၢ်ကီးန့ၣ် မ်ပကအိၣ်မူအီၤ တုၤလီၤလၢ တုၤထီၣ်ထီၣ်ဘး ဒီးတၢ်ဘၣ်ကစၢ်ယွၤအသးန့ၣ် အဝဲအံၤနီၣ်ဂံၢ်တၢ, ဒီးနီၣ်ဂံၢ်ခံခါတခါန့ၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်အိၣ်ဖှိၣ်မ့ၢ်ဒိၣ် ပှၤကညီမ့ၢ်အါန့ၣ်န့ၣ် အါတက့ၢ်န့ၣ်န့ၣ် တၢ်အိၣ်ဖှိၣ်န့ၣ် အိၣ်ဒၣ်နီၣ်ဂံၢ်လီၤ ပှၤလဲၤဘါယွၤအါလီၤ. ဘၣ်ဆၣ်သနာ်က့လၢအကိာ်ပူၤ ပှၤလၢဟဲဘါတၢ်သ့ၣ်တဖၣ်န့ၣ်န့ၣ် ဘၣ်တဲလဲၣ် တဘျီတခီၣ်လိၣ်ဘၣ်တၢ်မၤစၢၤ, လိၣ်ဘၣ်တၢ်ဃ့ဘါထုကဖၣ်, လိၣ်ဘၣ်တၢ်သိၣ်လိသီလိ စီဆှံသ့ၣ်တဖၣ်, ဒီးပှၤလၢအဂံၢ်ဆူၣ်ဘါဆူၣ် ပှၤလၢအသးအိၣ်သ့ၣ်ညါအါထီၣ်ကစၢ်ယွၤအဂ့ၢ်အကျိၤသ့ၣ်တဖၣ်စ့ၢ်ကီး ဒ်သိးအခဲအံၤ လၢခံတနွံန့ၣ် ပှၤကမၤလိပိာ်မုၣ်ကရၢဖိသ့ၣ်တဖၣ် တၢ်မၤလိအသိး, လံာ်စီဆှံလၢပကြၢးသိၣ်လိအါထီၣ် ပှၤလၢ ဘၣ်တဲလဲၣ် အဂံၢ်ဆူၣ်ဘါဆူၣ်လၢတၢ်သ့ၣ်ညါကစၢ်ယွၤ တၢ်မၤလိအါထီၣ်ကစၢ်ယွၤကလုၢ်ကထါ တၢ်အဲၣ်ဒိးမၤယွၤတၢ်ဖံးတၢ်မၤ ပကဒုးမၤအီၤ ပကမၢအီၤ ပကဟ့ၣ်အီၤတၢ်လီၢ်, ပကဟ့ၣ်အီၤတၢ်ခွဲး ဒ်ပဒိးန့ၢ်ဘၣ်တၢ်ခွဲးတၢ်ယာ်အသိးလီၤ. ဒီးသၢခါတခါန့ၣ်န့ၣ် ပကပျဲသးမုၢ်စီဆှံတၢ်နၢ်ပှၤကျဲ, အခဲအံၤခံခါဆၢကတီၢ်ဒုး တၢ်ဒိၣ်ထီၣ်ထီထီၣ်ဒုး တဒ်သိးလၢ လၢညါခီပအိၣ်လၢကီၢ်ပယီၤဘၣ်. အဃိသတးဒီး အခဲအံၤပထံၣ်ဘၣ် လၢကီၢ်ပယီၤဒုးပတအိၣ်ဘၣ်. အခဲအံၤလၢ ကီၢ်အမဲရကၤစိၤတၢ်အိၣ်ဖှိၣ်သ့ၣ်တဖၣ် ပအိၣ်ဒီး Trump သ့ၣ်တဖၣ်, တၢ်သူၣ်ဝံၣ်သးဆၢ တၢ်ဒ့တၢ်အူသ့ၣ်တဖၣ်, ဒ်အခဲအံၤနထံၣ်တၢ်ဂ့ၢ်မနုၤလဲၣ်, ကစၢ်ယွၤသးမုၢ်စီဆှံကနဲၣ်နၤကျဲ အခဲအံၤတနီၤနီၤလၢတၢ်အိၣ်ဖှိၣ်တနီၤနီၤန့ၣ် အဝဲသ့ၣ် ဘၣ်တဲလဲၣ် သူၣ်ဝံၣ်သးဆၢတၢ် လၢတၢ်ယူးယီၣ်ပာ်ကဲလၢတၢ်သူၣ်အိၣ်သးအိၣ် တနီၤနီၤကလဲၣ် တမ့ၢ်လၢအရၢဘၣ် လၢတၢ်သူၣ်ဝံၣ်သးဆၢတၢ်ဒီး အဝဲသ့ၣ်ဂဲၤကလံၤဝဲဒၣ် နကွၢ်ဂ့ၤမးလီၤ. တမ့ၢ်လၢအဆူၣ်တလၢဘၣ်. မ့မ့ၢ်တခီ ဘၣ်ယိၣ်ဘၣ်ယိၣ်ဖိလီၤ လၢပကမၤအီၤလၢအကါဒိၣ်န့ၣ် လၢတၢ်သူၣ်အိၣ်သးအိၣ် လၢသူၣ်ဒီဖျၢၣ်သးဒီဖျၢၣ် ပကပျဲကစၢ်ယွၤအသးမုၢ်စီဆှံနဲၣ်ပှၤကျဲလၢ ပတၢ်ဘူၣ်ထီၣ်ဘါထီၣ်အံၤ စီၤကၤယံးလဲၤလုၢ်ထီၣ်တၢ်တခါဃီလီၤ လၢကစၢ်ယွၤအအိၣ်, စီၤဧ့ၤဘ့လးစ့ၢ်ကီး လဲၤလုၢ်ထီၣ်တၢ်တခါဃီလီၤ. မ်ကမ့ၢ်တၢ်လၢအဘၣ်ကစၢ်ယွၤအသး, ပတၢ်လုၢ်ထီၣ်အံၤန့ၣ် မ်ကမ့ၢ်တၢ်လၢအဘၣ်ကစၢ်ယွၤအသးန့ၣ် ပမ့ၢ်ပျဲကစၢ်ယွၤအသးမုၢ်စီဆှံနဲၣ်ပှၤကျဲမးဒီး ပကသ့ၣ်ညါလီၤ. နီၣ်ဂံၢ်လွံၢ် တဲဝဲဒၣ်လၢ ပကပာ်ဒိၣ်ယွၤကလုၢ်ကထါ, ဒီးနီၣ်ဂံၢ်ယဲၢ်န့ၣ် တဲဝဲဒၣ်လၢ ပီၢ်ယၢ်လီၤက့ၤနသး, တၢ်လၢအပူၤကွံာ်သ့ၣ်တဖၣ် တၢ်လၢပမၤတ့ၢ်သ့ၣ်တဖၣ်, အခဲအံၤန့ၣ် တၢ်လၢအကါဒိၣ်ကတၢၢ်နီၤ. အခဲအံၤ တၢ်ဖံးတၢ်မၤလၢ လၢညါခီန့ၣ်န့ၣ် တၢ်မၤန့ၣ် ပှၤဟ့ၣ်ပှၤလၢ hourly, အခဲအံၤန့ၣ် ပထံၣ်ဘၣ်လၢ corporate တၢ်မၤသ့ၣ်တဖၣ်န့ၣ် ပှၤတတဲပှၤဒ်သိးလၢညါခီလၢ နမ့ၢ်မၤတနၣ်ရံၣ်က့ၤနၤတနၣ်ရံၣ်တမ့ၢ်လၢၤဘၣ်. အခဲအံၤန့ၣ် ပာ်ဝဲဒ်သိး team, ပာ်ဝဲဒ်သိး group, ဒ်သိးလၢ ဘၣ်တဲလဲၣ် ပကဟဲပာ်ဖှိၣ်ထီၣ်သကိးပသး ဒီးမၤသကိးတၢ်, ဒ်န့ၣ်အသိးန့ၣ်နီၤ ဒုး ဘၣ်တဲလဲၣ် include နၤမ့ၢ်နီၤ လၢအဝဲသ့ၣ်အ group ပူၤ လၢအဝဲသ့ၣ်အတၢ် ဘၣ်တဲလဲၣ် အတၢ်ကရၢကရိကဒိၣ်ထီၣ်အဂံၢ်ကဆူၣ်ဘါကဆူၣ်အဂီၢ်, ဒ်န့ၣ်အသိးန့ၣ်န့ၣ် ပတၢ်ဖံးတၢ်မၤလၢယွၤအတၢ်မၤပူၤစ့ၢ်ကီး မ်ပကအိၣ်ဒီးသူၣ်ဒီဖျၢၣ်သးဒီဖျၢၣ် လၢတၢ်အဲၣ်ဘၣ်ကစၢ်ယွၤ လၢတၢ်သးအိၣ်ဘၣ်ကစၢ်ယွၤနီၢ်နီၢ်န့ၣ် အဝဲန့ၣ်မ့ၢ် စၤဒံတၢ်အိၣ်ဖှိၣ် အတၢ်ဟ့ၣ်ပလီၢ်ပှၤန့ၣ်လီၤ. နီၣ်ဂံၢ်ဃု ဖံလဒဲလဖံအတၢ်အိၣ်ဖှိၣ်စ့ၢ်ကီးန့ၣ် ကစၢ်ယွၤ တဘၣ်တဲလဲၣ် တစံၣ်ညီၣ်အဝဲသ့ၣ်ဘၣ်, ဒီးကစၢ်ယွၤ တဟ့ၣ်ပလီၢ်အဝဲသ့ၣ်တၢ်နီတမံၤဘၣ်, ဒီးအိၣ်ဒၣ်ဟ့ၣ်ဂံၢ်ဘါအဝဲသ့ၣ်လၢ ဖံလဒဲလဖံအတၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်လၢဆံးဆံးဖိလီၤ. ဘၣ်ဆၣ်သနာ်က့ဒီး ကစၢ်ယွၤစံးထီၣ်ပတြၢၤပှၤသ့ၣ်တဖၣ်လၢ ခီဖျိလၢအမ့ၢ်ဝဲဒၣ် နမ့မ့ၢ်ပှၤဂံၢ်စၢ်ဘါစၢ်သနာ်က့န့ၣ်န့ၣ် နမ့ၢ်ပှၤလၢအတိၢ်န့ၢ်ယကလုၢ်ကထါ, ပှၤလၢအတိၢ်န့ၢ်ယွၤကလုၢ်ကထါ, ဒီးခံခါတခါန့ၣ် နတသမၢဘၣ်ယမံဘၣ်. တနံၤညါအံၤ တနွံညါအံၤ ယဟဲတုၤ ဖဲယတုၤဟံၣ်တဖျၢၣ်တဖျၢၣ်န့ၣ်န့ၣ် အိၣ်ထဲတၢ်အီၣ်တၢ်အီလီၤ. ခဲအံၤယဆ့ကၤဒုတဘၣ်လၢၤဘၣ်. ယဲဒုးယဘၣ် short weight တစဲး, ဘၣ်ဆၣ်သနာ်က့န့ၣ် သရၣ်အီၤ သရၣ်ရဲၣ်သရၣ်မုၣ်တဲဝဲဒၣ် ပှၤမ့ၢ်ဒိးနၤန့ၣ် အီၣ်ဟီ အီၣ်သရၣ်အံၤတဲနၤ, ယဲယသးပူၤယဆိကမိၣ်သရၣ်ဒုး အိၣ်ဒီးစံၣ်စိၤသွံၣ်စိၤ လၢမၤကဲ ပလဲၤအီၣ်တၢ်လၢပီၣ်, သိန့ၣ် တလိၣ်တလိၣ်ဖးဒိၣ်လီၤ. သရၣ်ဧၢ, ယသးပူၤမ့ၢ်နီၤ, ယသးပူၤသရၣ်ဧၢ မၤဒ်န့ၣ်တဂ့ၤ အီၣ်စှၤတစဲးမ့ၢ်နီၤ, သိဒုးမ့ၢ်တၢ်ကီတၢ်ခဲလီၤ. လၢ Malaysia န့ၣ်န့ၣ် တၢ်အိၣ်ဖှိၣ်သရၣ်အိၣ်တဂၤ, အဝဲသ့ၣ်ကၠဲးထီၣ်ညါ အဝဲအိၣ်ဒီးစံၣ်စိၤသွံၣ်စိၤ, ဒီးအဝဲလဲၤပျးသးလၢတၢ်ဆါဟံၣ်ဒီး အဝဲအီၣ်အီၣ်မ့ၤန့ၣ် မုၢ်လီၤဃံၤမ့ၢ်နီၤ, ဒီးလဲၤလၢတၢ်ဆါဟံၣ်ဒီး တၢ်ဆါဟံၣ်တဲ ကသံၣ်သရၣ်တဲအီၤ, နအဲၣ်နမါဧါ, ယအဲၣ်, ဒီးကသံၣ်သရၣ်တဲအီၤ နအဲၣ်နဖိမုၣ်ဧါ, ယအဲၣ်, နမ့ၢ်အဲၣ်တဘၣ်အီၣ်ထီၣ်ညါလၢၤတဂ့ၤ တဲဝဲ, ဟ့ၣ်ပလီၢ်ဝဲဒၣ် နမ့ၢ်အဲၣ်တဘၣ်အီၣ်ထီၣ်ညါလၢၤတဂ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ အိၣ်ဒၣ်ပတဲလီၤနံၤတၢ်လီၤ. ဘၣ်ဆၣ်သနာ်က့ဒီး ဖံလဒဲလဖံတၢ်အိၣ်ဖှိၣ် အိၣ်ဒီးတၢ်အဲၣ်တၢ်တူၢ်လိာ်သမှံ လၢမၤကဲသရၣ် လၢယလဲၤမံလၢဟံၣ်ဃါ ဃ့ဘါထုကဖၣ်လၢယဂီၢ်ဒီးတဲဝဲဒၣ်လၢ ပှၤလၢအဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤအီၤတက့ၢ်. ပှၤလၢအဟဲလၢကစၢ်ယွၤအမံၤန့ၣ် ပကဘၣ်တူၢ်လိာ်အီၤလီၤ. ပှၤလၢအဟဲလၢတၢ်မ့ၢ်တၢ်တီ လၢတၢ်သးခုကစီၣ်ကျဲန့ၣ် ပကဘၣ်မၤလီၤ. ပမ့ၢ်တသ့ၣ်ညါဘၣ်ဆၣ်သနာ်က့ ပကဘၣ်မၤ ပကဘၣ်ဂုာ်ကျဲးစၢးအဂ့ၤကတၢၢ်လီၤ. အဃိသတးဒီး ကစၢ်ခရံာ်ဟ့ၣ်ပလီၢ်ဝဲဒၣ်လၢ နီၣ်ဂံၢ်တၢန့ၣ် ကအိးထီၣ်ကျဲလၢကမၤတၢ်သးခုကစီၣ်အဂီၢ် ခဲအံၤလၢတၢ်အိၣ်ဖှိၣ်ပူၤ ပှၤလၢအဂံၢ်ဆူၣ်ဘါဆူၣ်လၢ ပှၤလၢအသးအိၣ်လၢကမၤယွၤတၢ်မၤ ပှၤလၢအသးအိၣ်လၢကဃုအါထီၣ်ယွၤအကလုၢ်ကထါန့ၣ် ပကဘၣ်ဃုန့ၢ်အဝဲသ့ၣ်ကျဲ, ပကဘၣ်ဃုန့ၢ်အဝဲသ့ၣ်တၢ်မၤစၢၤ, ပဘၣ်ဃုသ့ၣ်ညါတၢ်မၤစၢၤလၢအဝဲသ့ၣ်လိၣ်ဘၣ်. ဒီးခံခါတခါန့ၣ် သန့ၤနသးလၢယွၤအဂံၢ်ဘါဒီးယွၤအစိကမီၤ, တမ့ၢ်လၢပဂံၢ်ပဘါ ပတၢ်ပမၤသ့အဃိသတးဒီး ပပှ့ၤလီၤတၢ်အိၣ်ဖှိၣ်ဘၣ်, ပသူၣ်ထီၣ်တၢ်အိၣ်ဖှိၣ်ဘၣ်, ပပှၤကညီအါထီၣ်ဘၣ်. မ့မ့ၢ်တခီ မ့ၢ်ခီဖျိလၢယွၤအဂံၢ်ဘါ ယွၤအတၢ်ဘၣ်သးအဃိသတး, အခဲအံၤ Garden City ကဲထီၣ်လံ. ယွၤအတၢ်ဘၣ်သးအဃိသတး လၢခံတနွံန့ၣ် ပကမၤတၢ်စံးဘျုးစံးဖှိၣ်လီၤ. ပကသူၣ်ခုသးခုသကိး သူၣ်ဖှံသးညီသကိး, တမ့ၢ်နဂီၢ်ဘၣ်, တမ့ၢ်ယဂီၢ်ဘၣ်, တမ့ၢ် Garden City တၢ်အိၣ်ဖှိၣ်အဂီၢ်ဘၣ်, လၢကစၢ်ယွၤအဂီၢ်. ခီဖျိလၢကစၢ်ယွၤဘျုးဖှိၣ်အဃိသတးဒီး ပဟဲအိၣ်ဘၣ်ဖဲအံၤလီၤ. ဒီးနီၣ်ဂံၢ်သၢန့ၣ်န့ၣ် တီဒီးနတၢ်နာ်ယွၤ, ဒီးလဲၤတၢ်လၢယွၤအတၢ်ဘၣ်သး. အလီၢ်ခံကတၢၢ်တၢ်အိၣ်ဖှိၣ်တဖုန့ၣ် မ့ၢ်ဝဲဒၣ်လီၤဒံကံအတၢ်အိၣ်ဖှိၣ်, အဝဲအံၤန့ၣ် မ့ၢ်တၢ်အိၣ်ဖှိၣ်လၢအအါကတၢၢ်လၢခ့ခါဆၢကတီၢ်လၢပထံၣ်ဘၣ်. ခူၣ်အီၤတခူၣ်ဘၣ်, ကိၢ်အီၤတကိၢ်ဘၣ်. နကမၤ ကစၢ်ယွၤတၢ်မၤစ့ၢ်ကီးတမၤဘၣ်. နကမ့ၢ်ပှၤခရံာ်ဖိစ့ၢ်ကီး မ့ၢ်တခီခီ တမ့ၢ်တခီခီ, နကလဲၤအါစ့ၢ်ကီး ကလဲၤတခီခီ တလဲၤတခီခီနီၤ. အခဲအံၤ အါတက့ၢ်နီၤ, အခဲအံၤ ဒ်သိးပမ့ၢ်မၤတၢ်အိၣ်ဖှိၣ်နီၤ, ပဝဲပှၤကညီသ့ၣ်တဖၣ်စ့ၢ် ကဲမတၤကဖီမ့ၢ်လဲၣ်, ပကွၢ်လီၤပသး ကွၢ်တၢ်ဒ်န့ၣ်လီၤ. သရၣ်မ့ၢ်တဲဒၣ် စီၤ Jeffrey န့ၣ်ကမၤစ့ၢ် ကမၤလဲၣ်တတဲဝဲဘၣ်, တမၤစ့ၢ်ကီးတတဲဝဲဘၣ်. သရၣ်ဒုးကိၢ်လံ အဝဲန့ၣ် မ့မ့ၢ်ဒ်န့ၣ်သရၣ်ကိၢ်လံ, အိၣ်ဘှံးနံၤန့ၣ် ထီၣ်ညါကဘၣ်ခဲဒူစရၣ်. အဃိသတးန့ၣ် လၢယွၤတၢ်ဖံးတၢ်မၤ ပခူၣ် ပအိၣ်ကလၢၤကလၢၤဖိတသ့လၢၤဘၣ်. နကခူၣ်ဧါ နကကိၢ်ဧါ ခံခါလီၤ. နကပိာ်ကစၢ်ယွၤအခံဂၤ, နကပိာ်နခံဂၤ, နကပိာ်မုၣ်ကီၤလံၢ်အခံဂၤ အိၣ်ဒၣ်ဝဲခံခါလီၤ. ခ့ခါဆၢကတီၢ် ပဘၣ်ဃုထၢလီၤ. ပမ့ၢ်ကအိၣ်လၢတၢ်တီတၢ်လိၤအပူၤန့ၣ် မ်ပကပိာ်ထွဲတၢ်တီတၢ်လိၤအခံ, ပကမၤရှဲရှဲဖိ ပကမၤဒူဒူ ဒ်စီၤယိၤဟၣ်ပာ်ဖျါထီၣ်ဒ်သိး ပကဘၣ်မ့ၢ်တၢ်ကပီၤ လၢအဖျါထီၣ် ဒ်အအိၣ်လၢကစၢၢ်ဒီခိၣ်အသိးန့ၣ်န့ၣ်, တၢ်ကပီၤနမ့ၢ်ပာ်လၢဒၢးဖီခိၣ်န့ၣ် နထံၣ်ဘၣ်တၢ်ကိးမံၤဒဲးလီၤ. ဒ်န့ၣ်အသိးန့ၣ် တုၤမ့ၢ်ပှၤထံၣ်ဘၣ် Garden City တၢ်အိၣ်ဖှိၣ်ဖိသ့ၣ်တဖၣ် တဂၤဂ့ၤတဂၤဂ့ၤန့ၣ်န့ၣ် မ်ကစၢ်ယွၤမံၤကဘၣ်တၢ်စံးထီၣ်ပတြၢၤန့ၣ် မ့ၢ်တၢ်ဆၢဂ့ၤဆၢဝါလီၤ. လီၤဒံကံတၢ်အိၣ်ဖှိၣ် အဝဲသ့ၣ်အတၢ်အိၣ်ဖှိၣ်န့ၣ် ဘၣ်တဲလဲၣ် ထူးဝဲတီၤဝဲလၢနီၢ်ခိ, ထူးဝဲတီၤဝဲလၢ ဘၣ်တဲလဲၣ် တၢ်ကျိၣ်စ့သ့ၣ်တဖၣ် လၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ် လၢအတၢ်အိၣ်တၢ်ဆိးလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်လၢနီၢ်သးအမဲာ်သးချံန့ၣ် တထံၣ်ဘၣ်တၢ်ဘၣ်. အဃိသတးဒီး ပနီၢ်ခိဒီးနီၢ်သး ခံခီခံကပၤ ပကလဲၤသဃဲၤလိာ်ပသး, ပကမၤဒုးဒိၣ်ထီၣ်အါထီၣ်, ပကမၤတၢ်ဆူၣ်ဆူၣ် ပကမၤတၢ်ရှဲရှဲ, မ့ၢ်မၤဒဲးယကမၤ, ထီၣ်ညၣ်ဒုးယပှ့ၤတန့ၢ်ဘၣ်သရၣ်ဧၢ ပကတဲတပှ့ၤတန့ၢ်ဘၣ်, လၢခံတနွံဒုးယဒီးပှ့ၤ ဆီအဘ့ၣ် 30 န့ၣ်ဒီး မ်ပကပှ့ၤ, ဆၢထၢၣ်ဒူဒူဟီ, မၤဒူဒူဟီ, နမၤဒူဒူဒီးကစၢ်ယွၤဆိၣ်ဂ့ၤနၤဒူဒူလီၤ. တမ့ၢ်ကလၢၤကလၢၤဖိလၢ လၢန့ၣ်တခီလၢတမ့ၢ်ဘၣ်, လၢအံၤတခီလၢတမ့ၢ်ဘၣ်. အဃိသတးဒီး ဆၢဂ့ၤဆၢဝါဘၣ် ပဒီပုၢ်ဝဲၢ်မိၢ်ပၢ် ဒီးကိးဒံနီၢ်ဂၤဒဲး, ခီဖျိလၢတၢ်အိၣ်ဖှိၣ်ဝဲအံၤန့ၣ် နွံဖှိၣ်လၢစိၤဆၢကတီၢ်ဝဲန့ၣ်, ဒီးကစၢ်ယွၤ ကစၢ်ခရံာ်စ့ၢ်ကီးန့ၣ် ဟ့ၣ်ပလီၢ်ဝဲဒၣ်အခဲအံၤ Garden City တၢ်အိၣ်ဖှိၣ်စ့ၢ်ကီး, တမ့ၢ်ယတဲလၢ ကစၢ်ခရံာ်တအိၣ်ဘၣ်တမ့ၢ်ဘၣ်, ဘၣ်ဆၣ်သနာ်က့န့ၣ် ပှၤလၢ ပှၤတနီၤနီၤလၢအသးအဂံၢ်စၢ်ဘါစၢ်သ့ၣ်တဖၣ်, ပဝဲတနီၤနီၤလၢ ပတထံၣ်သ့ၣ်ညါဒ်ကစၢ်ခရံာ်သ့ၣ်တဖၣ် အခဲအံၤပကဘျၢထံသ့ၣ်တဖၣ်, ဆိုတော့ ဒ်သိးပကအိးထီၣ်ပသးလၢကစၢ်ယွၤ ကပျဲလီၤအသးမုၢ်စီဆှံလၢကမၤတၢ်လၢပပူၤ, အဝဲန့ၣ်မးဒီး မုၢ်အိၣ်ဘှံးနံၤ ပမ့ၢ်ဟဲဆူတၢ်ဘါသ ကပၤမ့ၢ်ဂ့ၤ, ပမ့ၢ်ဒ့သနၢ်မ့ၢ်ဂ့ၤ, ပမ့ၢ်ဟဲဆ့ၣ်နီၤဒၣ်လဲာ်န့ၣ်, ပကသ့ၣ်ညါလၢ တၢ်ဝဲ တၢ်လၢယမၤအံၤန့ၣ် တၢ်ဆံးတအိၣ်ဘၣ်. အခဲအံၤ ပသရၣ်ဒိၣ်, ပသရၣ်ဒိၣ်, ယကကိးလၢသရၣ်ဒိၣ်, ပသရၣ်ဒိၣ်, အဝဲမ့ၢ်ဟဲဆၢထၢၣ်ကိးနွံဒဲးဖဲအံၤ ဟ့ၣ်တၢ်ကစီၣ်ဒီး ပှၤဟဲဆ့ၣ်နီၤကနၣ်မ့ၢ်ဒိၣ်န့ၣ် မ့ၢ်တၢ်ခီလီခီလီလီၤ. အဃိသတးဒီး သုဟဲဆ့ၣ်နီၤစ့ၢ်ကီးန့ၣ် မ့ၢ်တၢ်လၢ ပမၤလၢထီၣ်ပှဲၤထီၣ် ယွၤအတၢ်တိာ်ပာ် လၢပကဒိကနၣ်သကိးကစၢ်ယွၤကလုၢ်ကထါလီၤ. တနံၤညါအံၤ ယဆၢဂ့ၤဆၢဝါဘၣ် Garden City တၢ်အိၣ်ဖှိၣ်, ဒီးတုၤလၢယဟဲ စးထီၣ်လၢယဟဲတုၤ, ဒီးတုၤလၢဆၢကတီၢ်နၣ်ရံၣ်ခဲအံၤ ပှၤလၢအလုၢ်အီၣ်လုၢ်အီယၤသ့ၣ်တဖၣ်, ပှၤလၢအဒိအီၣ်ဒိအီယၤသ့ၣ်တဖၣ်, ပှၤလၢ ဘၣ်တဲလဲၣ် အဟ့ၣ်ယၤ ဆူတၢ်ဟ့ၣ်ဖိသ့ၣ်တဖၣ် ကိးဒံနီၢ်ဂၤဒဲး ယစံးဘျုးဘၣ်သု, ယဟဲတုၤဒုး ယဘၣ်ဟဲနီၣ်ကါဒုး 12 နၣ်ရံၣ်, အနီၢ်ကီၢ်ဒုး ယသရၣ်န့ၣ် တမ့ၢ်ဒုးလီၤယၤဘၣ်, အဝဲန့ၣ်တဲဝဲလၢ Kansas City န့ၣ် ပဘၣ်လဲၤ 7 နၣ်ရံၣ်လီၤ. အဝဲတဲဝဲဒီး ယကွၢ်, ယက့ၤကွၢ်လီၤယသးဘၣ်နီၤ, ယမ့ၢ်ပှၤခရံာ်ဖိဒီး နသကိးသံဒီတဘျီညါဒီး နတလဲၤတုၤအီၤန့ၣ် အဝဲတသံခံဘျီဘၣ်နီၤ, ယဟ့ၣ်ပလီၢ်လီၤယသး အဝဲတသံခံဘျီဘၣ်, ပထံၣ်လီၤပသးတဘျီတခီၣ်လီၤ. ဒီးအခွဲးန့ၣ်မ့ၢ်တၢ်ဆၢကတီၢ်လၢ အခွဲးယာ်ဘၣ်လၢနဂီၢ်လီၤ. ဒီးအဃိသတးဒီး ယတိာ်ပာ်လၢယကဟဲ ဘၣ်ဆၣ်ဒီးယဒိလီၤ address န့ၣ်န့ၣ် သုအိၣ်လၢခံ 6 နၣ်ရံၣ်လၢ Garden City အန့ၣ် Kansas City အချၢန့ၣ်န့ၣ် ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤဆှၢခီဖျိယၤ ဒီးယဟဲတုၤဘၣ် ဒီးတၢ်ကစီၣ်ဖိလၢယဟ့ၣ်ဂံၢ်ဘါသု မ့ၢ်ကမၣ်ဒီးဝံသးစူၤယၤ တၢ်လၢအဘၣ်သ့ၣ်တဖၣ်မ့ၢ်အိၣ်ဒီးဝံသးစူၤ ပကဟံးန့ၢ်သကိး ပကမၤဂ့ၤထီၣ်အါထီၣ် ပတၢ်အိၣ်ဖှိၣ်အံၤ ပကဒုးဆူၣ်ထီၣ် ပတၢ်အိၣ်ဖှိၣ်အဂံၢ်ဘါန့ၣ် မ့ၢ်တၢ်ဆၢဂ့ၤဆၢဝါလီၤ. မ်ကစၢ်ယွၤကဆိၣ်ဂ့ၤက့ၤ ကလုၢ်ကထါဒီးဆိၣ်ဂ့ၤက့ၤပှၤလၢဒိကနၣ်တၢ် ကိးဒံနီၢ်ဂၤဒဲးတက့ၢ်. မ်တၢ်ဘျုး.